မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. ပစံးဘျုးယွၤဒိၣ်မးဒီတနၤ တၢ်မံကစၢ်ယွၤပိာ်မံပှၤ ဒ်န့ၣ်အသိး ပဝဲလၢအိၣ်လၢကီၢ်မုၢ်နုာ်သ့ၣ်တဖၣ်ဒီး ဒီတနံၤညါကစၢ်ယွၤဆှၢပှၤ, ဒီးယွၤဆှၢပှၤ တုၤလီၤလၢမုၢ်ဟါလီၤ ပတီၢ်အံၤပထံၣ်လိာ်ဘၣ်သကိးပသး လၢယွၤတဂၤဃီ ကစၢ်တဂၤဃီ အခီၣ်ထံးမဲာ်ညါ လၢပကဘူၣ်သကိးဘါသကိးအဃိန့ၣ်ဒီး စံးထီၣ်ပတြၢၤကစၢ်ယွၤအဘျုးဒိၣ်မးန့ၣ်လီၤ. ဒ်ညီနုၢ်အသိး တချုးလၢပဆၢဂ့ၤဆၢဝါလိာ်သကိးပသး ကဒဲကဒဲဒံးဘၣ်န့ၣ်ဒီး ပကဆၢဂ့ၤဆၢဝါလိာ်သကိးပသးဒီး ကစၢ်သးဘိယ့ၣ်ၡူးခရံာ် လၢအမ့ၢ်နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်အမံၤတက့ၢ်. တၢ ခံ သၢ, နံၤလၢအဂ့ၤလီၤ ပကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ဆၢဂ့ၤဆၢဝါဘၣ်က့ၤ မိၢ်ပၢ်ခိၣ်နၢ် ဒီပုၢ်ဒီဝဲၢ်လၢအိၣ်လၢသရိာ်စီဆှံပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤ ပှၤလၢအဂ့ၤကိးဂၤဒဲးလီၤ. တၢ်ဘျုး, ဒ်န့ၣ်အသိး ပအိၣ်ဒီးမိၢ်ပၢ်ခိၣ်နၢ်ဒီပုၢ်ဒီဝဲၢ် လၢဆဲးကျိးန့ၢ်တီ လၢထံဂုၤကီၢ်ဂၤသ့ၣ်တဖၣ် တနီၤကမ့ၢ်နံၤလၢအဂ့ၤ, တနီၤကမ့ၢ်ဟါလၢအဂ့ၤ, ဒီးတနီၤကမ့ၢ်နၤလၢအဂ့ၤန့ၣ်လီၤ. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ဘါထုကဖၣ်. ယွၤပပၢ်စီဆှံဧၢ, တၢ်ဘျုးဒိၣ်မးလီၤ. ပစံးဘျုးပၢ်ယွၤဒိၣ်မးလီၤ. ဒီတနၤအတၢ်မံ ပဝဲလၢပအိၣ်လၢလီၢ်ကဝီၤဖဲအံၤသ့ၣ်တဖၣ် ကစၢ်ကဟုကယာ်ပှၤ, ပူၤဖျဲးဒီးတၢ်တြီမၤတံာ်တာ် တၢ်ကူၣ်အၢကူၣ်သီ, တၢ်မၤပျံၤမၤဖုးအက့ၢ်အဂီၤကလုာ်မံၤမံၤ ကစၢ်ဒုးဖုးသ့ၣ်နီၣ်ထီၣ်က့ၤပှၤလၢမုၢ်ဂီၤ, ပအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢအကြၢးဒီးပှၤ, လၢကစၢ်ဟ့ၣ်ပှၤအဒိၣ်ကတၢၢ်, ကစၢ်ဟ့ၣ်ဒံးပှၤ သးသမူလၢပကမူဘၣ်ဒံးလၢမုၢ်တနံၤအံၤလၢကစၢ်အဂီၢ်အဃိ တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပစံးဘျုးပၢ်ယွၤဒိၣ်မးလၢတချုးလၢပစးထီၣ်ဒံးပမုၢ်နံၤအံၤ, လၢပတၢ်လဲၤတၢ်က့ၤတၢ်ဖံးတၢ်မၤလၢပလီၢ်ပကျဲ ပသနၢၣ်ဒၣ်ပဝဲဘၣ်န့ၣ်ဒီး ကစၢ်ထုးဖှိၣ်ဝးဖှိၣ်ပှၤလၢကစၢ်အခီၣ်ထံးမဲာ်ညါ, လၢပကဟဲဒီးဘူၣ်ထီၣ်ဘါထီၣ်ကစၢ်, နၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီအဃိ တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, တၢ်ဘျုးဒိၣ်မးလၢနကတဲာ်ကတီၤတၢ်လၢပဂီၢ် ဘူၣ်ထီၣ်ဘါထီၣ်ကစၢ် တမ့ၢ်ထဲပဝဲလၢပအိၣ်လၢ လီၢ်ကဝီၤယွၤအတၢ်လုၢ်စီဆှံပူၤဘၣ်, ပအိၣ်ဒီးပခိၣ်ပနၢ်ဒီပုၢ်ဒီဝဲၢ်လၢဆဲးကျိးန့ၢ်တီသ့ၣ်တဖၣ်လီၤ. တနီၤလၢ Zoom meeting အပူၤ, တနီၤလၢ Facebook Live Stream, တနီၤလၢ YouTube, တနီၤလၢ Telegram, အဃိဒီးပၢ်ဧၢ, တၢ်ပီးတၢ်လီသ့ၣ်တဖၣ်အံၤ ဘၣ်လဲၤတၢ်လၢကလံၤကျါန့ၣ်လီၤ. ပဃ့လၢကစၢ်ကဆှီဃာ်စ့ၢ်ကီးကလံၤ လၢတၢ်လဲၤ ဒ်သိးပှၤလၢဘူၣ်ထီၣ်ဘါထီၣ်ယွၤကိးဂၤဒဲး ကနၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီ ရှဲရှဲလၢတဂီၤအံၤ ယွၤအကလုၢ်ကထါအဂီၢ်မ့ၢ်ပတၢ်ဃ့ကညးပၢ်ယွၤ လၢပၢ်ယွၤကဆှီဃာ် ကလံၤကျိသ့ၣ်တဖၣ် တၢ်ပီးတၢ်လီသ့ၣ်တဖၣ်ခဲလၢာ် ဒ်န့ၣ်အသိး ပပုၢ်ဒ့မုၣ်သရၣ်မုၣ် ဃုာ်ဒီးပဒီပုၢ်ဒီဝဲၢ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး ကစၢ်ဆိၣ်ဂ့ၤ ကစၢ်ကဟ့ၣ်တၢ်ဂံၢ်တၢ်ဘါတၢ်ကူၣ်သ့အလၢပှဲၤ ဒီးလၢတၢ်ဟ့ၣ်လီၤအသး ဒီးဟ့ၣ်ခီဟ့ၣ်နီၤ ယွၤအကလုၢ်ကထါလၢဘၣ်သုးကျဲၤတၢ်ဝဲစ့ၢ်ကီး ယွၤကဆိၣ်ဂ့ၤအဝဲသ့ၣ်တဖၣ် ယွၤကသူအဝဲသ့ၣ်တဖၣ်အါန့ၢ်ဒိၣ်န့ၢ်ဒံးအလီၢ်စ့ၢ်ကီးန့ၣ်တက့ၢ်. ပစံးဘျုးပၢ်ယွၤဒိၣ်မး လၢမုၢ်တဂီၤအံၤ ပအိၣ်ဒီးပပၢ်သရၣ်စိ ဒီးပမိၢ်သရၣ်မုၣ်သ့ၣ်တဖၣ် အဝဲသ့ၣ်တဖၣ် ဟဲတုၤအိၣ်ပှၤ နၤဒီးနၤကစၢ်ပၢၢ်မ့ၢ်တဂီၤအံၤဒၣ်လဲာ် ပကနၢ်ဟူဘၣ်ယွၤအကလုၢ်ကထါ သးအတၢ်အီၣ် ခီဖျိလၢအဝဲဒၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ဆိၣ်ဂ့ၤဘၣ်နကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤအံၤ ကမ့ၢ်တၢ်ဟဲခီဖျိအသးလၢပၢ်ယွၤအိၣ်နီၢ်နီၢ် ကဲထီၣ်သးအတၢ်ဂံၢ်တၢ်ဘါလၢပဝဲတဂၤဒီးကိးဂၤဒဲးအဂီၢ် ပမ့ၢ်ဟဲထဲဆူယွၤခီဘၣ်ဆၣ် ပက့ၤလီၤတခီ ပကပှဲၤဒီးနကလုၢ်ကထါတၢ်မ့ၢ်တၢ်တီဒီး ပကမူအါထီၣ်လၢနဂီၢ် ဒ်န့ၣ်အသိး မုၢ်တဂီၤအံၤ ပဝဲပၢ်သ့ၣ်တဖၣ် လၢပကဘၣ်ဟ့ၣ်ထီၣ်တၢ်စ့ၢ်ကီး ကစၢ်ကအိၣ်ဒီးပှၤ ကစၢ်ဆိၣ်ဂ့ၤပှၤစ့ၢ်ကီးန့ၣ်တက့ၢ်. ပၢ်ဧၢ, ပနၣ်ရံၣ်ဆၢကတီၢ် ပတၢ်ဘူၣ်ထီၣ်ဘါထီၣ်တကတီၢ်အံၤ ပအးလီၤလၢကစၢ်စုပူၤန့ၣ်လီၤ. ကမ့ၢ်တၢ်ဘူၣ်ထီၣ်ဘါထီၣ်လၢအကြၢးဒီးကစၢ်, ကမ့ၢ်တၢ်လုၢ်လၢအဘၣ်ကစၢ်အသး, မၤစၢၤပှၤ, အိၣ်ဒီးပှၤ, ပၢၤပှၤတက့ၢ်. ထဲလၢပခိၣ်ခရံာ်အမံၤ ပဃ့နၤ ပကွဲမုာ်နၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤအံၤ ထါသးဝံၣ်တုၤဝဲဒၣ်လၢ နီၣ်ဂံၢ် 71 န့ၣ်လီၤ. ထါသးဝံၣ်မ့ၢ်ဝဲဒၣ်နီၣ်ဂံၢ် 71 လီၤ. ယ့ၣ်ၡူးအိၣ်ဖျဲၣ်လၢတဲကူပူၤ, ယ့ၣ်ၡူးအိၣ်ဖျဲၣ်လၢတဲကူပူၤ, ပဃ့ကညးဘၣ် ပခိၣ်ပနၢ်သ့ၣ်တဖၣ်လၢကဟဲဒီးသးဝံၣ်တီခိၣ်ရိၣ်မဲစ့ၢ်ကီး ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပခိၣ်ပနၢ် လၢတီခိၣ်ရိၣ်မဲ ယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်သးဝံၣ် ဃုာ်ဒီးဖံဖံလၢအဆှၢပှၤလၢတၢ်ဒ့, ဃုာ်ဒီးယွၤအပှၤဂီၢ်မုၢ်ပှၤစီဆှံကိးဂၤဒဲး လၢသးဝံၣ်စံးထီၣ်ပတြၢၤယွၤ လၢကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. မုၢ်ဂီၤနၣ်ရံၣ်အံၤ ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ ထဲတတီၤလီၤ. ဒ်ပပၢ်သရၣ်ဒိၣ် လၢကလုၢ်အီၣ်လုၢ်အီပှၤလၢယွၤအကလုၢ်ကထါဃုထၢပာ်ဝဲအသိးန့ၣ်လီၤ. ဟးဝဲဒၣ်ဖဲလံာ်လူၤကၣ်အဆၢဒိၣ် 15 အဆၢဖိ 3 တုၤလၢ 7, လံာ်လူၤကၣ်အဆၢဒိၣ် 15 အဆၢဖိ 3 တုၤလၢ 7 န့ၣ်လီၤ. ဒီးကတိၤဒိတၢ်အံၤဒီးစံးဘၣ်အီၤ, ပှၤလၢသုကျါလၢအအိၣ်ဒီးအသိ 100, ဒီးမ့ၢ်ဟါမၢ်တဒုဒီး, တပာ်လီၤတဲာ်ဝဲ 99 ဒုလၢပှၢ်လၢ်ကျါဒီး, တလဲၤဃုဘၣ်လၢအဟါမၢ်တဒုတုၤအထံၣ်န့ၢ်က့ၤဝဲန့ၣ်, မ့ၢ်မတၤတဂၤလဲၣ်. ဒီးထံၣ်န့ၢ်က့ၤဝဲဒီး အသူၣ်ခုသးခု, ဒီးပာ်ထီၣ်အီၤလၢအဖံဘၣ်ခိၣ်, ဒီးဟဲက့ၤဆူအဟံၣ်, ဒီးကိးဖှိၣ်အတံၤသကိး, ပှၤအိၣ်လၢအဃၢၤတဖၣ်, ဒီးစံးဘၣ်အီၤ, သးခုဒီးယၤတက့ၢ်. အဂ့ၢ်ဒ်အံၤ, ယသိလၢအဟါမၢ်တဒုန့ၣ်, ယထံၣ်န့ၢ်က့ၤလံအီၤလံ. ယစံးဘၣ်သု, ဒ်န့ၣ်အသိးတၢ်သးခုကအိၣ်လၢမူခိၣ်, လၢပှၤတၢ်ဒဲးဘးဖိတဂၤလၢအပီၢ်ယၢ်လီၤက့ၤအသးအဃိ, အါန့ၢ်ပှၤအတီအလိၤ 99 ဂၤလၢအပီၢ်ယၢ်လီၤက့ၤအသးအလီၢ်တအိၣ်ဘၣ်အဃိတက့ၢ်လီၤ. မ်ယွၤဆိၣ်ဂ့ၤကလုၢ်ကထါ, ဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤ ပှၤလၢကလုၢ်အီၣ်လုၢ်အီပှၤလၢယွၤအကလုၢ်ကထါ မ့ၢ်ဝဲဒၣ်ပပၢ်သရၣ်ဆိန့ၣ်လီၤ. ဖဲလီၤတၢ်ဆၢကတီၢ်လၢအဝဲဒၣ်စုပူၤလၢလၢပှဲၤပှဲၤ လၢတၢ်ဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါန့ၣ်လီၤ. ပလၢအဂ့ၤလီၤ. စံးဘျုးဘၣ်ကစၢ်ယွၤလၢဖဲက့ၤထံၣ်ဘၣ်က့ၤပတီအူဖီလူလူလီၤ. ပဟးဝ့ၤဝီၤလၢကီၢ်အယံၤ, ဒီးတုၤဆၢကတီၢ်ဘၣ်ဒီးကစၢ်ယွၤဆှၢက့ၤပှၤ, ဒီးဟဲက့ၤတုၤဘၣ်လၢ တီအူဝ့ၢ်, မ့ၢ်ဝဲဒၣ်ဆီတံၢ်သီတၢ်အိၣ်ဖှိၣ်, မ့ၢ်တၢ်ဘျုးတၢ်ဖှိၣ်ဖးဒိၣ်ဒီးတၢ်သးခုလီၤ. ပသရၣ်ဒိၣ်အဝဲ တၢ်အိၣ်ဖှိၣ်သရၣ်ဒိၣ်ပၢ်တဲဝဲဒၣ်လၢ တၢ်လၢ ဆီတံၢ်သီတၢ်အိၣ်ဖှိၣ်န့ၣ်မ့ၢ်ဒၣ် တၢ်အိၣ်ဖှိၣ်လၢ အအိၣ်လၢတၢ်ကနၢၤပူၤလီၤ. အဝဲတဲဝဲတလီၢ်လီၢ်တလီၢ်လီၢ် ဘၣ်နါစ့ယၤ လၢတၢ်န့ၣ်အဃိသတးဒီး တၢ်ကတိၤတခါ ဘၣ်သူၣ်ဘၣ်သးယၤဘၣ်နီၤ, တၢ်အိၣ်လၢတၢ်ကနၢၤလီၤ. မ့ၢ်စ့ၢ်ကီးလီၤ. ပလဲၤလၢထံဂုၤကီၢ်ဂၤ ပလဲၤလၢတၢ်လီၢ်အါတီၤ ပထံၣ်ဘၣ်လၢ ဆီတံၢ်သီတၢ်အိၣ်ဖှိၣ်အိၣ်ဝဲဒၣ်လၢ ပပှၤကလုာ်သ့ၣ်တဖၣ် အသူၣ်အသးအသနၢၣ်ပူၤဘၣ်နီၤ. လၢတၢ်န့ၣ်အဃိသတးဒီး အိၣ်လၢအကနၢၤပူၤဘၣ်ဆၣ်ဒီး ကစၢ်ယွၤဆိးကါအီၤလီၤဘီလီၤမုၢ် မ့ၢ်တၢ်ဘျုးတၢ်ဖှိၣ်ဖးဒိၣ်, ဒီးတနံၤညါအံၤ ပဟဲက့ၤဒီးထံၣ်ဘၣ် ဒီးပန့ၢ်ဘၣ်စ့ၢ်ကီးတၢ်ခွဲးယာ် တၢ်ဘျုးတၢ်ဖှိၣ်ဖးဒိၣ် စံးဘျုးဘၣ်နီၢ်သရၣ်ဒိၣ်ဒီး ဃုာ်ဒီး ပဝဲတၢ်အိၣ်ဖှိၣ်ဖိကိးဒံကိးဂၤဒဲးန့ၣ်လီၤ. တနံၤညါအံၤ ပတၢ်သးဝံၣ်တုၤဝဲဒၣ်လၢ 71, 71 န့ၣ် ယ့ၣ်ၡူးအိၣ်ဖျဲၣ်လၢတဲကူ, တၢ်သးဝံၣ်တယုၢ်အံၤဒ် ပတညီနုၢ်သးဝံၣ်ဘၣ်နီၤ. တုၤလၢ Christmas အဆၢကတီၢ်ဘၣ်ဆၣ်ဒီး ပှၤတသးဝံၣ် ပှၤလဲၤခီပာ်ဝံၣ်အီၤဒၣ် အါမးလီၤ. ဘၣ်ဆၣ်ဒီးတၢ်သးဝံၣ်တယုၢ်အံၤ ပမ့ၢ်ကွၢ်က့ၤ ဆိကမိၣ်က့ၤအဝဲအဂ့ၢ်အကျိၤန့ၣ် မ့ၢ်တၢ်သးဝံၣ်တယုၢ်လၢအလုၢ်ဒိၣ်ပှ့ၤဒိၣ်ဘၣ်. အလုၢ်ဒိၣ်ပှ့ၤဒိၣ် ပှၤလၢအကွဲးတၢ်သးဝံၣ်တဂၤအံၤန့ၣ် ပှၤကိးအမံၤလၢ Emerson, Emerson Hastings တဂၤကွဲးဝဲဒၣ်ဒ်န့ၣ် ဒီးတၢ်လၢ Emerson တဂၤအံၤန့ၣ် မ့ၢ်ဒၣ်ပှၤပတီၢ်မုၢ်ဖိလီၤ. တမ့ၢ်ပှၤမၤယွၤတၢ်သးခုကစီၣ်ဘၣ်တဒၣ်. ဒီးပှၤတဂၤအံၤန့ၣ် အိၣ်ဖျဲၣ်ဝဲဒၣ်လၢ 1840, ပမ့ၢ်ဘၣ်တဲန့ၣ်လၢအပူၤကွံာ်အနံၣ် 200 အဝဲအိၣ်ဖျဲၣ်ဝဲဒၣ်, အိၣ်ဖျဲၣ်ဝဲဒၣ်တၢ်လီၢ်န့ၣ် မ့ၢ်ဝဲဒၣ်ဖဲ Standish တဲဒၣ် မ့ၢ်ဝဲဒၣ်လၢ ကီၢ်အမဲရကၤ ကီၢ် USA အကီၢ်စဲၣ်တဘ့ၣ်အပူၤလီၤ. ဘၣ်ဆၣ်ဒီးဖဲအသးအိၣ် 3 နံၣ်န့ၣ် မိၢ်ပၢ်သ့ၣ်တဖၣ်သူၣ်အသးတဒၣ်, သူၣ်အသးဒီး အဝဲသ့ၣ်လဲၤအိၣ်က့ၤဝဲဒၣ်လၢ Ohio ပှၤကိးဝဲဒၣ်လၢ Ohio လၢ အဝ့ၢ်အမံၤလၢဝ့ၢ်လူၤကၣ်. တၢ်လၢကီၢ်အမဲရကၤတခါ လီၤဆီလီၤနီၤ ဝ့ၢ်အမံၤသ့ၣ်တဖၣ် တနီၤနီၤပထံၣ်ဘၣ်လၢဝ့ၢ်ပီလူး, ဝ့ၢ်လူၤကၣ်, ဝ့ၢ်မးသဲအိၣ်ဝဲဒၣ်ဘၣ်. လၢတၢ်န့ၣ်အဃိသတးဒီး တၢ်လီၤဆီတခါ အဝဲလဲၤအိၣ်ဝဲလၢဝ့ၢ်လူၤကၣ်, လဲၤအိၣ်ဝဲလၢဝ့ၢ်လူၤကၣ်ဝံၤဒီး တုၤလၢ 1914 နံၣ်န့ၣ်မ့ၢ်နီၤ, ဖဲအသးအိၣ် 74 နံၣ်ဒီး အဝဲကစၢ်ယွၤကိးက့ၤအီၤ, လၢတၢ်န့ၣ်အဃိသတး အဝဲအိၣ်မူဘၣ်ဝဲ 74 နံၣ်, ဒီးပှၤတဂၤအံၤ ဖံးအီၣ်မၤအီၣ်တၢ်မၤလီၤဆီ မ့ၢ်ပှၤအဘုၣ်ဝဲဒၣ်ကနဲတဒၣ်, ဘုၣ်ကနဲဒီးအဝဲထုးထီၣ်ဝဲဒၣ် ကနဲစီဒီးအဝဲဆါအီၣ်ဝဲဒၣ်, မ့ၢ်တၢ်လုၢ်အီၣ်တၢ်သမူတခါမ့ၢ်ဒၣ်တၢ်ယိယိဖိလီၤ. တမ့ၢ်တၢ်လၢ မ့ၢ်ဘၣ်တဲန့ၣ် ဒ်သိးပှၤဂၤပှၤဖံးအီၣ်မၤအီၣ်တၢ်ဘၣ်, ဒီးတၢ်သးလီသးကွံတအိၣ်အါအါစ့ၢ်ကီးဘၣ်. အဝဲဘုၣ်ဝဲဒၣ်ကနဲ, ဒီးတုၤလၢအဝဲကနဲသ့ၣ်တဖၣ်မၤန့ၢ်အစီဒီးအဝဲဆါအီၣ်ဝဲလီၤ. အိၣ်ဒၣ်တၢ်အိၣ်မူဖိယိယိဖိ, အဖိအိၣ်ဒၣ်လွံၢ်ဂၤတဒၣ်, ဒီးအမါသးဘိအိၣ်စ့ၢ်ကီး, ဒီးအဝဲသ့ၣ်တဖၣ်မ့ၢ်ပှၤအဲၣ်ထူအဲၣ်ယွၤ, ဒီးတၢ်လၢအဝဲသ့ၣ်အတၢ်သးစဲတခီန့ၣ် မၤတၢ်တခီခီဒီး အဝဲကွဲးဝဲထါသးဝံၣ်, ကွဲးဝဲထါသးဝံၣ်အကျါန့ၣ်ဒီး တနံၤသးဝံၣ်လၢတဂီၤညါအံၤလၢပသးဝံၣ်န့ၣ် မ့ၢ်တၢ်သးဝံၣ်တယုၢ်လၢအဝဲအ masterpiece မ့ၢ်ဝဲတၢ်သးဝံၣ်အမုာ်ကတၢၢ်လၢအဝဲအဂီၢ်စ့ၢ်ကီးလီၤ. မ့ၢ်ကပထံၣ်ဘၣ်ဖံဖံဒ့တၢ်ဒီး ပသးဝံၣ်တၢ်တဘျီ လီၤဘီလီၤမုၢ်လီၤ န့ၢ်ဘၣ်တၢ်ကစီၣ်သ့ၣ်တဖၣ်, ပမ့ၢ်ဘၣ်တဲန့ၣ် လံာ်စီဆှံအသီတကတြူၢ်အတၢ်ပညိၣ်ခဲလၢာ်ခဲဆ့န့ၣ် ပာ်လၢလံာ်သးဝံၣ်န့ၣ်အပူၤ, ပသးဝံၣ်ဒီးပမ့ၢ်ဆိကမိၣ်က့ၤအဝဲအဂ့ၢ်အကျိၤန့ၣ် မ့ၢ်ဝဲဒၣ်တၢ်ကစီၣ်လၢ အိၣ်မူဝဲဒၣ် တၢ်ကစီၣ်လၢကစၢ်ယွၤအဲၣ်ဒိးတဲဘၣ်ပှၤ တဲဒၣ်လၢတၢ်န့ၣ်အဃိသတးဒီး မ့ၢ်တၢ်ဘျုးတၢ်ဖှိၣ်လၢပဝဲ ပပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်လီၤ. Emerson Hastings အဝဲစူးကွံာ်အသးယံာ်လံ, ယံာ်လံ အိၣ်လံအနံၣ် 130 ဃၣ်ဃၣ်လံ, ဘၣ်ဆၣ်ဒီးတၢ်သးဝံၣ်တယုၢ်အံၤ တဂီၤညါအံၤ ပသးဝံၣ်ဘၣ်ဝဲ, ဒီးပဟံးန့ၢ်ဘၣ်တၢ်ဂံၢ်တၢ်ဘါ ပသ့ၣ်နီၣ်က့ၤယွၤအကလုၢ်ကထါလီၤ. ပထံၣ်ဘၣ်လၢတၢ်သးဝံၣ်ပာ်ဖျါဝဲဒၣ် ယ့ၣ်ၡူးကစၢ်ဟဲဆူဘ့ၣ်သလ့ဃ့ၣ်, မံလၢတဲကူပူၤလၢကျိာ်အသိး, ဒီးမ့ၢ်တၢ်လီၤလးပတြၢၤအီၤတက့ၢ်, ဟဲဃုန့ၢ်ယၤယၤလီၤ. တၢ်သးဝံၣ်အဲၣ်ဒိးတဲဝဲဒၣ်လၢ ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်လၢဟီၣ်ခိၣ်န့ၣ် မ့ၢ်ဟဲဃုဝဲဒၣ်ယၤလီၤ. တမ့ၢ်ဟဲဃုပှၤအဂၤဘၣ်, ဟဲဃုဝဲဒၣ်ယၤလီၤ. တုၤလၢ chorus န့ၣ် ပထံၣ်ဘၣ်ဝဲဒၣ် ဟဲဃုန့ၢ်ယၤလီၤ, ဟဲဃုန့ၢ်ယၤလီၤ. ပဖးဝဲဒၣ် ပှၤပလီၢ်ဆ့ၣ်နီၤပသရၣ် ဖးဝဲဒၣ်လံာ်လူၤကၣ်အဆၢဒိၣ် 15 အဆၢဖိ 3 တုၤလၢ 7 န့ၣ် ပထံၣ်ဘၣ်ဝဲတၢ်ဒိတၢ်တဲာ်အိၣ်ဝဲတခါ, မ့ၢ်ဝဲဒၣ်သိဖိတဖု အိၣ်ဝဲဒၣ်အဒု 100, 100 ဒီးဟါမၢ်ဝဲတဒု, တုၤဟါမၢ်ဝဲတဒုဘၣ် မ့ၢ်ဟါမၢ်ဝဲဒ်လဲၣ်ပတဲတဘၣ်, ဘၣ်ဆၣ်ဒီးကစၢ်တထံၣ်က့ၤအိၣ်လၢပှၢ်ကျါလီၤ. တဘျီဃီဒီးအကစၢ်တဂၤန့ၣ် ပာ်တ့ၢ်ဝဲဒၣ်သိ 99 ဒု ဒီးလဲၤချုးက့ၤဝဲဒၣ် သိဖိတဒုအံၤတုၤလၢအထံၣ်လီၤတဲဒၣ်. သိဝဲန့ၣ်မ့ၢ်မတၤလဲၣ်, ပမ့ၢ်ဆိကမိၣ်ကွၢ်က့ၤ ကမ့ၢ်ဒၣ်ယၤလီၤ. ပဘၣ်ဆိကမိၣ်က့ၤ တမ့ၢ်ပှၤအဂၤဘၣ်, မ့ၢ်ဒၣ်ယၤလီၤ. ယဟါမၢ်ဝဲ, ဘၣ်မနုၤယဘၣ်ဟါမၢ်လဲၣ်. ပမ့ၢ်ကွၢ်က့ၤဒီး ပအိၣ်လၢဟီၣ်ခိၣ်ချၢဒီး ပမ့ၢ်ဒၣ်ကစၢ်ယွၤတၢ်အီၣ်ဆၣ်သိဖိတဖု, ပှၤမ့ၢ်တဲဝဲဒ်န့ၣ် ပသးခု, ဘၣ်မနုၤလဲၣ် ပမ့ၢ်ဒၣ်သိဖိလီၤ. ဘၣ်ဆၣ်သိ 100 အကျါ ပမ့ၢ်သိတဒုလၢအဟါမၢ်သ့ဝဲစ့ၢ်ကီးန့ၣ်လီၤ. ပထံၣ်ဘၣ်လၢ လံာ်စီဆှံပူၤ ကစၢ်ယ့ၣ်ၡူးခရံာ် အဝဲစံၣ်တဲၤတဲလီၤတၢ်, အိၣ်ဒီးတၢ်ဒိတၢ်တဲာ် သိလၢအဟါမၢ်အိၣ်ဝဲဒၣ်, တကးဒံးဘၣ်အိၣ်ဝဲဒၣ် ဖိလၢအဟါမၢ်, ဖိသဒါတဂၤဟါမၢ်စ့ၢ်ကီး, ဝံၤထဲ စ့တြၢ်မူလၢအဟါမၢ်အိၣ်ဝဲ, ဖဲန့ၣ် တၢ်သၢမံၤအကျါန့ၣ် တနံၤညါအံၤန့ၣ် ပအဲၣ်ဒိးဆိကမိၣ်က့ၤဝဲဒၣ် သိလၢအဟါမၢ်မ့ၢ်ယၤလီၤ, သိလၢအဟါမၢ်မ့ၢ်ယၤလီၤ. ပှၤတဂၤအိၣ်ဒီးအသိ 100 အတၢ်ဟါမၢ်တဒုဒီးပာ်လီၤတ့ၢ်ကွံာ်ဝဲ 99 လၢပှၢ်လၢ်ကျါ ဒီးဃုက့ၤဝဲ သိတဒုလၢအဟါမၢ်, တုၤအထံၣ်က့ၤဝဲတဘျီဃီဒီး အဝဲအိၣ်ဒီးတၢ်သူၣ်ခုသးခု, တဘျီသးခုတကးဒံးဘၣ် တီၢ်လီၤဝဲဒၣ်လၢအဖံဘၣ်ခိၣ်, သိလၢအဟါမၢ်, ဒီးအဝဲဟဲက့ၤစိာ်က့ၤဝဲ ဒီးထံၣ်ဝဲအတံၤသကိး, တဘျီအဝဲ သူၣ်ခုသးခုဒီး ဟဲသးခုဒီးယၤတက့ၢ် တဲဝဲဒၣ်. အခီပညီန့ၣ် ပာ်လုၢ်ပာ်ပှ့ၤဝဲသိတဒုလၢအဟါမၢ်လီၤ. ပမ့မ့ၢ်သိလၢအဟါမၢ်ဘၣ်ဆၣ် ကစၢ်ယွၤပာ်လုၢ်ပာ်ပှ့ၤဒီး က့ၤဃုက့ၤပှၤ, က့ၤဃုက့ၤပှၤ, လံာ်သးဝံၣ်တယုၢ်အံၤအိၣ်ဒီး အတၢ်ဂ့ၢ်တၢ်ကျိၤ, အတၢ်ကစီၣ်လၢ ပဝဲပမ့ၢ်ဒၣ်သိဟါမၢ်ဘၣ်ဆၣ်ဒီးကစၢ်ယွၤန့ၣ် ဟဲအိၣ်ဖျဲၣ်ထီၣ်လၢကဃုက့ၤပှၤအဂီၢ်လီၤ. ပအိၣ်ဖျဲၣ်လၢဟီၣ်ခိၣ်ချၢ မ့ၢ်လၢမနုၤအဃိလဲၣ် တဘျီဘျီ ပဆိကမိၣ်က့ၤ ဘၣ်မနုၤပဘၣ်ဟဲအိၣ်ဖျဲၣ်လဲၣ် ပှၤတဲပှၤ, ပှၤတနီၤနီၤအိၣ်ဒီးတၢ်သူၣ်ကၢ်သးလီၤ အိၣ်ဒီးတၢ်နးတၢ်ဖှီၣ်ခါ ကွၢ်ဆၢၣ်မဲာ်တမုာ်လၢၤဘၣ်, ဘၣ်မနုၤယဘၣ်အိၣ်ဖျဲၣ်လဲၣ်, ယမ့ၢ်တအိၣ်ဖျဲၣ်မးဂ့ၤဒံး, တဘျီဘျီဒီးဖိတနီၤနီၤလၢအနၢ်တလိၤဒီးမိၢ်ပၢ်သ့ၣ်တဖၣ်သူၣ်ဖှီၣ်သးဖှီၣ်, ဘၣ်မနုၤနဘၣ်ဟဲအိၣ်ဖျဲၣ်လဲၣ်, ဘၣ်မနုၤနဘၣ်, နီၢ်နီၢ်တခီတနံၤညါအံၤန့ၣ် ပတၢ်ကစီၣ်တဲပှၤ ဘၣ်မနုၤပဘၣ်ဟဲအိၣ်ဖျဲၣ်လဲၣ်, မ့ၢ်ဒၣ်လၢ ပကမ့ၢ်ဝဲဒၣ်ယွၤ အလၤကပီၤအဂီၢ်လီၤ. လၢတၢ်န့ၣ်အဃိသတးဒီး ပလဲၤဆူမဲာ်ညါတတီၤ, ဘၣ်မနုၤပဘၣ်ဟါမၢ်လဲၣ်, ဒ်ဟါမၢ် ယဲစ့ၢ်ကီးယဟါမၢ်လီၤ, ပဟါမၢ်လီၤ. ဘၣ်ဆၣ်ကစၢ်ယွၤဃုက့ၤပှၤအဃိသတး ပထံၣ်လီၤဘၣ်က့ၤ တၢ်မ့ၢ်တၢ်တီလီၤ. အခီၣ်ထံးတမံၤန့ၣ် မ့ၢ်လၢပတကနၣ်တၢ်အဃိသတးဒီး ပဟါမၢ်ဝဲသ့လီၤ. တၢ်ဒိကနၣ်ကစၢ်ယွၤအကလုၢ်တအိၣ်ဘၣ်. လၢတၢ်န့ၣ်အဃိသတးဒီး ပဟါမၢ်ဝဲ, ပမ့ၢ်ဝဲဒၣ် ယွၤပှၤအီၣ်ဆၣ်လီၢ် သိဖိတဖုမ့ၢ်ဒၣ်ကယဲၢ်, မ့ၢ်ဝဲကစီဒီး သိ 100 အကျါန့ၣ် ပဝဲပပာ်စ့ၢ်ကီး ဘၣ်ဆၣ်ဒီး တုၤလၢပတဒိကနၣ်ဝဲဒၣ်ကစၢ်ယွၤအကလုၢ် တဘျီဃီဒီးကဲထီၣ်ဝဲဒၣ် တၢ်ဟါမၢ်သ့လီၤ. လၢ တၢမိၤၡ့အဆၢပူၤန့ၣ် ပကထံၣ်ဘၣ်ပဝဲဒၣ် စီၤအၤဒၣ်ဒီး နီၢ်အံၤအု မ့ၢ်ဝဲဒၣ်မိၢ်ဒိၣ်ပၢ်ဒိၣ်သ့ၣ်တဖၣ် တကနၣ်ကစၢ်ယွၤအကလုၢ်ဒီးဟါမၢ်ဝဲဒၣ်, ကစၢ်ယွၤဟဲဃုက့ၤအီၤ အိၣ်သဒၢလၢသ့ၣ်အလီၢ်ခံလီၤ. ဟါမၢ်လီၤ. ယတံၤသကိးအိၣ်ဝဲတဂၤ, ပှၤကိးအမံၤလၢ ဦးတင်မောင်အေး အိၣ်ဝဲဒၣ်လၢကၣ်ဘဲတၢ်အိၣ်ဖှိၣ် ဒီးပှၤတဂၤအံၤန့ၣ် တနံၤန့ၣ် အမဲာ်ချံခါန့ၣ် ဆါ, တုၤအမဲာ်ချံဆါတဘျီဒီး ပှၤလဲၤဘၣ်လဲၤကွဲးဝဲဒၣ် ခံခီလီၢ်လီၤ. ခံခီလီၢ်တဘျီဒီး ပှၤလဲၤကွဲးန့ၢ် ပှၤလဲၤကွဲးန့ၢ်အီၤဝံၤတဘျီဒီး အတၢ်န့ၣ် ပှၤဘိၣ်ဃာ်အမဲာ်သၣ်, ပှၤဘိၣ်ဃာ်အမဲာ်သၣ် ပှၤတဲအီၤ, နအိးထီၣ်သုကသ့ကစီဒီဘၣ်ဆၣ် တုၤလၢနအိးထီၣ်မ့ၢ်ဝဲန့ၣ် အိၣ်လၢနလီၢ်ဂၢၢ်ဂၢၢ်ဖိ, နဘၣ်အိၣ်ဒၣ်လၢနလီၢ်ဂၢၢ်ဖိသၢသီ, နမ့ၢ်အိၣ်သၢသီန့ၣ်ဒီး နတၢ်ဝဲန့ၣ် နကက့ၤထံၣ်ဘၣ်က့ၤတၢ်လီၤ. နမဲာ်ချံလၢအဟးဂီၤလၢပှၤကျးက့ၤနၤ မျက်စိလွှာတခါအံၤန့ၣ် ကကျးအသးလီၤ. လၢတၢ်န့ၣ်အဃိသတး ပှၤတဲအီၤဒီး အဝဲန့ၣ်ကနၣ်, တုၤလၢအဝဲအိးထီၣ်ကွံာ်ဝဲ bandage ဝံၤအလီၢ်ခံန့ၣ် အဝဲမံလီၤဝဲ, မံလီၤဝဲဒီး ကွၢ်တၢ်ဆူန့ၣ် ဆ့ထံၣ်တၢ်ခဲလၢာ်, တဘျီဒီး ဟူးကွၢ်ဝဲတစဲး, ဟးဂ့ၤန့ၢ်ကစီဒီ, ဆ့ၣ်နီၤကွၢ်ဝဲ, သရၣ်အကံၢ်သရၣ်တဲ နဘၣ်အိၣ်မံဒၣ်ဂၢၢ်ဂၢၢ်လီၤ နတဘၣ်ဟူးဘၣ်, ဘၣ်ဆၣ်ဝဲဟူးကွၢ်အတၢ်ဆ့ၣ်ပျ့ၤခဲလၢာ်, ကွၢ်ဆူန့ၣ်အထံၣ် လဲၤဆူန့ၣ်အထံၣ်, ဖဲန့ၣ်အခါန့ၣ် အဝဲဟ့ၣ်အီၤမ့ၢ်လၢ ပျိာ်က့ၤဝဲအဆၢကတီၢ် မၤဝဲ renovation အခါန့ၣ် လဲၤသမါတၢ်သံကွၢ်, တၢ်လဲၤဟးတခါအံၤ နကလဲၤပာ်ဖျဲးနီၤ, အဝဲတဲ အီၤမ့ၢ်တဲယကဟဲဒုးန့ၣ်နၤ, နီၢ်နီၢ်တခီန့ၣ် သရၣ်တဲအီၤလၢနတဘၣ်ဆၢထၢၣ်ဘၣ်, အဝဲနာ်နံၤလီၤသးလံ, ကွၢ်ဆူန့ၣ်ထံၣ်ဆ့ထံၣ်, ကသံၣ်သရၣ်တဲနါစိတၢ်လီၤ, ပထံၣ်တၢ်လံဒီး ပမ့ၢ်တဂဲၤဆၢထၢၣ်တဘၣ်တၢ်နီတမံၤဘၣ်, အဝဲဂဲၤဆၢထၢၣ်လဲၤဆူတၢ်လဲၤဟး, ပှၤခူၣ်တၢ်လဲၤဟးအပူၤ, လၢတၢ်တမုၢ်လၢ်အပူၤန့ၣ် အခီၣ်တလ့ၤလီၤတဲာ်ဖဲန့ၣ်, ဒီးလီၤတဲာ်ဆူတၢ်လဲၤဟးအပူၤဘၣ် ပှၤဘၣ်ဆၢထၢၣ်, ပှၤဘၣ်က့ၤဝံၤထီၣ်က့ၤအီၤ, ဟဲက့ၤထီၣ်, တုၤဟဲက့ၤထီၣ်တဝဲဒၣ်, အဝဲပှၤက့ၤပာ်မံအခါန့ၣ် တထံၣ်လၢၤတၢ်လၢၤ ကဲလီၤတၢ်တၢ်ကီတၢ်ခဲ, မ့ၢ်ဂ့ၤတထံၣ်တၢ်ခဲတထံၣ်တၢ်လၢၤဘၣ်, အမဲာ်ချံတခါ လီၤတအီၣ်ကွံာ်, မျက်စိလွှာလီၤတအီၣ်ကွံာ်တဘျီ တန့ၢ်ဘၣ်သ့ၣ်နီၣ်ပီၢ်ယၢ်လီၤက့ၤသးတဘျီ, မၢပှၤဆဲးကျိးကသံၣ်သရၣ်, ကသံၣ်သရၣ်ဟဲဃ့ၢ်, တဲ နတဂၤအံၤ နတကနၣ်တၢ်ဘၣ်, ပှၤတဲတၢ်ထဲသၢသီဘၣ်မနုၤနအိၣ်တကဲလဲၣ်, ကသံၣ်သရၣ်တကူစါဝဲ, တၢ်တဲအီၤ, ယကူစါနၤတန့ၢ်လၢၤဘၣ်, နဘၣ်လဲၤဆူယိၤကီၢ်လီၤ, မ့တမ့ၢ်ဒီးတဲတဘၣ်လၢၤ, အဝဲဘၣ်လဲၤဆူယိၤကီၢ်, လၢတၢ်တမုာ်အပူၤန့ၣ်လဲၤ ယဲနာ်က့ ယလဲၤဘၣ်ဆၢဘၣ်တီၢ်ဒီးအတဲဒၣ် လဲၤဆှၢယၤဘီ ပဘၣ်လဲၤဆှၢလၢန့ၣ် အစ့လၢာ်ဒီဒူၣ်, ဘၣ်ဆၣ်ဒီးအမဲာ်ချံတဂ့ၤကလၢၤဘၣ်, အမဲာ်ချံအခၢၣ်သးဖိန့ၣ် ကဲထီၣ်ဝဲဒၣ်ဒ်သိးအပူၤဒီး ကွၢ်ဒုးထံၣ်တၢ်ကစီဒီး ဘၣ်ဆၣ်ဒီး တဆံဒ်သိးလၢညါလၢၤဘၣ်. အဝဲတဲဒၣ် ယၤယတၢ်ကမၣ်လီၤ, ကသံၣ်သရၣ်တဲဒၣ် သၢသီဖိဒီးယကဘၣ်အိၣ်ဂၢၢ်ဂၢၢ် ယအိၣ်တကဲဘၣ် ယတကနၣ်တၢ်ဘၣ်. ပှၤကညီအကလုၢ်ဒၣ်မး, ယမ့ၢ်ဒိကနၣ် တဒိကနၣ်တန့ၣ် မ့မ့ၢ်ကစၢ်ယွၤအကလုၢ် ပမ့ၢ်တဒိကနၣ်ဒီး တၢ်ကကီန့ၢ်ဝဲတၢ်ဝဲအံၤလီၤ. အဝဲတဲကဲထီၣ်တၢ်မၤလိလၢယဂီၢ်လီၤ. ဒီးပတုၤလၢခဲအံၤမဲာ်ချံန့ၣ်ထံၣ်တၢ်ကဒုကယီၢ်လီၤ. မ့ၢ်လၢတၢ်ပတဒိကနၣ်တၢ်အဃိ ပဟါမၢ်, ပဟါမၢ်လၢဟီၣ်ခိၣ်ချၢ, လၢတၢ်န့ၣ်အဃိသတးဒီး ပကဟံးန့ၢ်တၢ်မၤလိ တနံၤညါအံၤ နၤနမ့ၢ်ဝဲဒၣ်ပှၤဟါမၢ်, ယၤယမ့ၢ်ဝဲဒၣ်ပှၤဟါမၢ်လီၤ. ပထါသးဝံၣ်အတၢ်စံးဝဲဒၣ် ဟဲဃုန့ၢ်ယၤယၤလီၤ. တမ့ၢ်ဟဲဃုပှၤအဂၤဘၣ်. ကစၢ်ယ့ၣ်ၡူးခရံာ်အိၣ်ဖျဲၣ်ဝဲဒၣ်လၢပ့းတလ့ဃံၤန့ၣ် မ့ၢ်ဒၣ်ကဟဲဃုဒၣ်ယၤလီၤ. မ့မ့ၢ်ခံဘီတဘီန့ၣ် မ့ၢ်လၢပတအိၣ်ဒီးတၢ်ရ့တံၤသကိးဒီးပတံၤသကိးသ့ၣ်တဖၣ်, တၢ်အိၣ်ဖှိၣ်စံးတၢ်န့ၣ်မ့ၢ်ဝဲဒၣ် တၢ်အီၣ်ဆၣ်လီၢ်သိဖိတဖုလီၤ. သိဖိတဖုန့ၣ် ဘၣ်အိၣ်ဒီးတၢ်ဃူတၢ်ဖိးဒီး ဘၣ်အိၣ်ဒီးတၢ်ရ့တံၤရ့သကိးလီၤ. တဘျီဘျီဒီး ပတရ့တံၤရ့သကိးဒီးပှၤစူၢ်က့ၤနာ်က့ၤတၢ်ဘၣ်. ပှၤလဲၤဘါယွၤ, ပတအဲၣ်ဒိးလဲၤဘါယွၤဘၣ်. ပအိၣ်တ့ၢ်တၢ်လၢဟံၣ်, ပတအဲၣ်ဒိးမၤဘူၣ်သးဒီးပှၤဘၣ်. တဘျီဘျီဒီးကဲထီၣ်မုၣ်ကီၤလံၢ် အတၢ်ကွဲနုာ်ရၢနုာ်ဘၣ်, ပကွၢ်လီၤပသးတဂၤဒီးတဂၤ ပမဲာ်ဆါ, ပထံၣ်လီၤတၢ်ထဲပှၤတၢ်ကမၣ်ဒီး တၢ်အိၣ်ဖှိၣ်တခါတအဲၣ်ဒိးလဲၤလၢၤဘၣ်. ပဆိကမိၣ်န့ၣ် ပအိၣ်ဒၣ်လၢဟံၣ်, ဒီးလၢလီၢ်ခံန့ၣ်ဒီး ပဟါမၢ်ကွံာ်, ပဟါမၢ်ကွံာ်လၢတၢ်အိၣ်ဖှိၣ် တကးဒံးဘၣ် ပဟါမၢ်ကွံာ်လၢ ကစၢ်ယွၤအမဲာ်ချံဖီလာ်စ့ၢ်ကီးသ့ဝဲဒၣ်လီၤ. တၢ်လၢပဟါမၢ်န့ၣ် ပမ့ၢ်တရ့တံၤရ့သကိး, ပမ့ၢ်တပိာ်ထွဲလီၤပခံ, ပ ပမ့ၢ်အိၣ်ဒၣ်ပတၢ် ယံာ်ထီၣ်ယံာ်ထီၣ်ဒီး သိဖိတဒုဟါမၢ်သ့လီၤ. မ့ၢ်ဒၣ်ယၤလီၤ, တမ့ၢ်ဒၣ်ပှၤအဂၤဘၣ်. ကစၢ်ယွၤဟဲက့ၤဃုက့ၤပှၤလၢ မ့ၢ်လၢပဟါမၢ်အဃိသတးန့ၣ်လီၤ. တဘျီန့ၣ် ယသကိးဝဲတဂၤ, ပှၤကိးဝဲဒၣ်သရၣ်ကၠီၣ်ထိန့ၣ် သုကနၢ်ဟူပူၤလီၤ. မ့ၢ်ဝဲဒၣ် ပယီၤလံာ်စီဆှံကၠိကၠိခိၣ်လီၤ. ဖဲပဖိသၣ်အခါ ပသူၣ်ဘီၣ်သးစၢ်အခါန့ၣ်ဒီး ပရ့တံၢ်ရ့သကိး ပအဲၣ်လီၤပသးဒိၣ်မးလီၤ. ပအိၣ်လၢ Jackson အကရၢၢ်ပူၤ အ compound ပူၤ ပအိၣ်သကိး, အဝဲသ့ၣ်ဟဲအိၣ်သကိးယၤ ယဲယအိၣ်ဖဲန့ၣ် အဝဲသ့ၣ်မုၢ်ဟါလီၤဟဲအိၣ်သကိး, ဟဲအိၣ်သကိးပှၤဒီး တုၤဆၢကတီၢ်ဘၣ်မုၢ်နၤခီန့ၣ်က့ၤ, ဖဲန့ၣ်အခါဒီး ဒ်ပလုၢ်ပလၢ်အိၣ်အသိးလီၤ. ပမ့ၢ်ဒၣ်သူၣ်ဘီၣ်သးစၢ် ပဟးတဲပှၤမုၣ်ကနီၤအဂ့ၢ်ဧါ မနုၤအဂ့ၢ်ဧါ ဟးတဲဒၣ်ကလုာ်ကလုာ်, တုၤလၢအဆၢကတီၢ်ဘၣ် အဝဲသ့ၣ် အဘၣ်က့ၤလီၤ. William ဒ်သိးတက့ၤ, အဝဲဒၣ်က့ၤပိာ်ပှၤခံ, ဘၣ်ဆၣ်တုၤက့ၤဝဲန့ၣ် လၢတၢ်တဆိကမိၣ်အပူၤန့ၣ် တကနၣ်ပှၤဘၣ်. ပှၤလဲၤဒီဒူၣ် အဝဲတလဲၤပိာ်အခံ က့ၤဒၣ်တၢ်တဂၤလၢလီၢ်ခံ, က့ၤတဘျီန့ၣ် လဲၤလီၤတဲာ်ဝဲဒၣ်လၢ foundation ဖးထီအပူၤ လၢတၢ်ပူၤတပူၤဖဲန့ၣ်အခါန့ၣ် အူလၢအပူၤ အဝဲဒၣ်အတၢ်သူၣ်ထီၣ်န့ၣ် မ့ၢ်ဒၣ်ပှၤခူၣ်ဝဲဒၣ် အ foundation ဝဲဒၣ် ပှၤခူၣ်အ foundation တၢ်ပူၤတခါန့ၣ် ထီမးလီၤ. ကိးညါ ပကတဲလဲၣ် ကိးညါအပ့ၢ် 10 ညါ ပှၤခူၣ်လီၤတၢ်ပူၤတခါန့ၣ် တၢ်ပူၤတဖၣ်အိၣ်အါမး ဒီး မ့ၢ်လၢပှၤမၤတန့ၢ်ညီညီဘၣ်ဒီး နီၢ်သ့ၣ်တဖၣ်ထီၣ်ဒီး နီၢ်သ့ၣ်တဖၣ်လီၤအူဒီးနထံၣ်ဘၣ်တၢ်ပူၤဘၣ်. အဝဲက့ၤလၢလီၢ်ခံအတဂၤလီၤ. လဲၤလဲၤတုၤဖဲန့ၣ် လီၤတဲာ်ဖဲန့ၣ်ဒီး နီၢ်က့ၤအဝဲ အဝဲ ပှၤတထံၣ်အီၤဘၣ်. အဝဲကိးပသူလၢတၢ်ဖီလာ် မ့ၢ်တမၤတနၢ်ဟူဘၣ်. ပှၤက့ၤဒၣ်ပှၤတၢ်လီၤ ပှၤတဲဒၣ်တၢ်လီၤ ပှၤက့ၤ ယနာ်ယအိၣ်ဒၣ်လၢဟံၣ်ဒီးယတသ့ၣ်ညါ. အဝဲသရၣ်ကၠီၣ်ထိလၢလီၤတဲာ်ဖဲတၢ်န့ၣ်ဘီ ဟီၣ်သံယဲၢ်သံလီၤ. လၢတၢ်ဖီလာ်တၢ်ခံးတုၤလီၤ ဟဲက့ၤပာ်ထီၣ်တန့ၢ် တၢ်ဖိခိၣ်အီၤဒီးတထံၣ်ဘၣ်မူခိၣ်သ့ၣ်ခံ ဟီၣ်နီၤ ဟီၣ်မးဟီၣ်လီၤ. ဘၣ်ဆၣ်မ့ၢ်တၢ်မၤတထံၣ်အီၤဘၣ်. လၢတၢ်ဖီလာ်မ့ၢ်ဂုၢ်သ့ၣ်အိၣ်ဧါတအိၣ်ဧါတဲတဘၣ် တၢ်ခံးသုဒီနၤဘၣ်ဆိးသီဒၣ်ဖဲန့ၣ်လီၤ. ဟီၣ်ဟီၣ်လၢခံဟီၣ်တပ့ၤဒီး လီၤဘှံးဒီးအိၣ်ဖဲန့ၣ် ပၢၢ်ထီၣ်ဒီးဟီၣ်က့ၤ ဘၣ်ဆၣ်တုၤလၢမုၢ်ဝါမး အသကိးလၢတဲ ဟါ ကၠီၣ်ထိလၢတဟဲက့ၤပိာ်ပခံအိၣ်ဖဲလဲၣ်. ပှၤဟဲသံကွၢ်ယၤ ပှၤဟဲသံကွၢ် ယတဲယတသ့ၣ်ညါဘၣ်. ဖဲန့ၣ်အခါပနၢ်ဟူတၢ်အဟီၣ် တၢ်ဟီၣ်ကဟီၣ်ဝဲဒီနၤဟီၣ်ဝဲတပ့ၤလၢၤဘၣ်. အကဒုးထီၣ်အကညီ ဟံၣ်တၢ်သီၣ်ဖဲတခါ ပလဲၤဒီး ပလဲၤအီၣ်လီၤကွၢ်နီၢ် ပှၤဖးအိၣ်လၢတၢ်ဖီလာ်ဒီနၤ ကွၢ်ထီၣ်ပမဲာ်အီၤဆိးဃီဘၣ်. ပလီၤတဲာ်ဖဲဒီနၤသု ဘၣ်မနုၤသုတဟဲထုးလီၤယၤ ပတဲဘၣ် ပမံဒၣ်မုာ်မးမုာ်ခီ ဂီၤခီမးပသ့ၣ်ညါပဟဲချုးနၤဒီနၤလီၤ. ကဲထီၣ်ဝဲဒၣ်တၢ်မၤလိလၢပဂီၢ် ဒီနၤညါ ကိညၣ်မ့ၢ်အဝဲတသံဃီ မ့မ့ၢ်ယၤဒ်ယသံလီၤ. ဘၣ်မနုၤလဲၣ် နဘၣ်အိၣ်လၢ ဟီၣ်ခိၣ်အပူၤညါဒီနၤန့ၣ် နမၤဖျါ ဘၣ်ဆၣ်ဒီး ပနၢ်ဟူဘၣ်က့ၤအကလုၢ်ဖိအဃိသတးဒီး ပက့ၤထံၣ်က့ၤအီၤ ခရံာ်ဟဲက့ၤဃုပှၤလီၤ. နၢ်ဟူဘၣ်ပကလုၢ်တဆံးဆံးဖိလီၤ. ဒီးကဲထီၣ်က့ၤဝဲဒၣ် တၢ်ဒုးထံၣ်က့ၤပှၤ ပဟဲက့ၤတုၤဘၣ်လၢတၢ်အိၣ်ဖှိၣ်သ့ၣ်တဖၣ် မ့တမ့ၢ်လၢခရံာ်ဟဲဃုက့ၤပှၤ အဝဲအိၣ်ဖျဲၣ်အဃိသတးဒီး နၤဒီးယၤန့ၣ် ပတဟဲက့ၤတုၤဘၣ်လၢကစၢ်ယွၤအဂီၢ်ထံးဘၣ်. မ့ၢ်ဝဲဒၣ် ခံဘီတဝီန့ၣ် မ့ၢ်ပတအိၣ်ဒီးတၢ်ရ့တံၤရ့သကိးဒီး ပတၢ်အိၣ်ဖှိၣ် ပတမၤဃုာ်လီၤပသးဒီး ပှၤစူၢ်က့ၤနာ်က့ၤတၢ် သိဖိအဂၤ 99 ဒု ကစၢ်ယွၤဘၣ်ပာ်တ့ၢ်ဝဲဒီး ဟဲက့ၤဃုက့ၤဝဲဒၣ် ချုးက့ၤဝဲမတၤလဲၣ် ချုးက့ၤဝဲယၤလီၤ. တမ့ၢ်ပှၤအဂၤဘၣ်. အကတၢၢ်တဘီတဲဒၣ် မ့ၢ်လၢပကွၢ်ဒၣ်ထဲ ဟီၣ်ခိၣ်အတၢ်မၤန့ၢ်သ့ၣ်တဖၣ် ပထံၣ်ဘၣ်လီၤ တၢ်အီၣ်ဆၣ်လီၢ်လၤဟ့ ကစၢ်ယွၤဆှၢပှၤ ဘၣ်ဆၣ်ဒီးပသးတမံဘၣ် ပအဲၣ်ဒိးချုးဒၣ်ပတၢ်လီၤ. ပထံၣ်ဘၣ်လၢ အါတက့ၢ် ပှၤဖံးတၢ်မၤတၢ် ပှၤထၢဖှိၣ်ဃာ် ဟီၣ်ခိၣ်တၢ်ထူးတၢ်တီၤသ့ၣ်တဖၣ် အိၣ်ဒီးတၢ်သးစဲသ့ၣ်တဖၣ် ခ့ခါဆၢကတီၢ် တၢ်မိၣ်န့ၢ်သးလီသ့ၣ်တဖၣ် အါထီၣ်ဝဲဒၣ် ပှၤချုးဒၣ်ထဲဟီၣ်ခိၣ်အတၢ်မုာ် ဟီၣ်ခိၣ်အတၢ်ထူးတၢ်တီၤဒီး ပအိၣ်တ့ၢ် ပလီၤဖးဒီးပသိသ့ၣ်တဖၣ် သိသ့ၣ်တဖၣ်လဲၤလၢနီၢ်သူၣ်ဂ့ၢ်သးကျိၤအခါန့ၣ် ပလဲၤတချုးဘၣ်. အိၣ်ဘှံးနံၤတုၤလံနီၢ် ပကဘၣ်ဟဲဘါယွၤ ဟဲဘါယွၤတချုးဘၣ်. ဂီၤခီမုၢ်ဝါထီၣ်လံ ပကဘၣ်လဲၤဆူကစၢ်ယွၤအဂီၢ်ထံး လဲၤတချုးဘၣ်. ဘၣ်မနုၤလဲၣ် ပဘၣ်ဂဲၤဆၢထၢၣ်ဒီး လဲၤဆူ တၢ်ဖံးတၢ်မၤအလီၢ် ပလဲၤဆူနီၢ်ထံဂၤကီၢ်ဂၤ ပထံၣ်ဘၣ် တၢ်အိၣ်ဖှိၣ်သရၣ်တဂၤ အဝဲန့ၣ် ပၢၢ်ထီၣ်လၢဂီၤခီ 5 နၣ်ရံၣ် လဲၤမး ဘၣ်လဲၤမၤတၢ် 4 နၣ်ရံၣ်တခီဒီးဘၣ်ပၢၢ်လီၤကတဲာ်ကတီၤသး ဘါယွၤတချုးဘၣ် လဲၤလီၤ. ယတဲအီၤ နလဲၤဆူလဲၣ် ဘၣ်လဲၤတၢ်မၤလီၤနၤဧၢ, ပကဘၣ်လဲၤတၢ်မၤလၢဂီၤခီ 5 နၣ်ရံၣ်အတုၤလီၤ. ပမ့ၢ်နောက်ကျဝဲဒၣ်သၢဘျီန့ၣ်ဒီး ပှၤထုးထီၣ်ပှၤတၢ်မၤအဃိသတး ပနောက်ကျတဘူၣ်ဘၣ်. ဂဲၤဆၢထၢၣ်ဒီးလဲၤလီၤ. မ့မ့ၢ်ကစၢ်ယွၤဒီး ပနောက်ကျအဘျီ 30 ဘၣ်ဆၣ် လီၤဂာ်အရေးတကြီးဘၣ်. ယလဲၤလၢအဝဲဟံၣ် တဝီဒီး တၢ်အိၣ်ဖှိၣ်သရၣ်တဂၤအံၤန့ၣ် မ့ၢ်တၢ်အိၣ်ဖှိၣ်သရၣ်ဖးဒိၣ်တဂၤဒီး မ့ၢ်စ့ၢ်ကီးပတံၤသကိး, ယလဲၤဆူအဟံၣ်တဝီဒီး အဝဲတူၢ်လိာ်ယၤ, တဲဒၣ် သူငယ်ချင်းဧၢ, နဟဲတုၤဒီးဘၣ်ပူၤလီၤ. ဘၣ်မနုၤလဲၣ် ပဟံၣ်န့ၣ်မ့ၢ်ဒဲးအိၣ်ပှၤအိၣ်ကိးဂၤဒဲးလီၤ. နမံတၢ်လီၢ်တအိၣ်ဘၣ်, ဒီးနဟဲတုၤလၢပှၤစံး ပမံတၢ်လီၢ်တအိၣ်ဒီးပဘၣ်မၤဒ်လဲၣ်. အအံၤဘီ လၢ guest လၢ ပှၤအိၣ်ဘှံးအလီၢ် လၢအဲၣ်ခါန့ၣ် တၢ်လီၢ်အိၣ်တဒၣ် နကဘၣ်မံဒၣ်ဖဲလီၤ. ပအါနၢ်ဘၣ်နၢ်နၢ် ဘၣ်ဆၣ်ဝဲပကီၢ်အမဲရကၤန့ၣ် နဒၢသ့ၣ်တဖၣ်န့ၣ် ပှၤအိၣ်ပှဲၤ လၢတၢ်တခါ နဘၣ်မံလၢအဲၣ်ခါ နမံသ့ကစီဒီး, ဒီးယကွၢ်ပှၤစိာ်ပှၤဖးလဲၢ်ဒၣ် အိၣ်တွၢ်တအိၣ်, နပာ်တ့ၢ်ယၤသ့လီၤ, ယမံဖဲလီၤ, ယတအဲၣ်တွၢ်တအိၣ်ဘၣ်. အဝဲသးခုလီၤ, အဖိလံၤသ့ၣ်တဖၣ်ဟဲက့ၤ ပှၤလဲၤနုာ်လၢပှၤဒၢကီဒီး အဝဲဒီမါခံဂၤလဲၤ မံဖဲအံၤတဒၣ်, ဘၣ်ဆၣ်ဒီးတချုးယမံယထံၣ်လံ ပှၤမၤဟးဖီကီၢ်ရၢအါမးလီၤ. ဖီကီၢ်ဒီးဖီရၢအါမး, ယတဲတၢ်ရၢတၢ်မနုၤလဲၣ်, အိၣ်ခဲမုၢ်ဆ့ၣ်န့ၣ် တၢ်သံအိၣ်, လၢတၢ်န့ၣ်အဃိသတး ပကဘၣ်လဲၤပာ်လီၤပှၤ, အခဲအံၤတၢ်အိၣ်ဖှိၣ်ဖိသ့ၣ်တဖၣ် ဟဲမၤဝဲဒၣ်ဖီ ဒီးပာ်တ့ၢ်ဃာ်ဖဲ ခဲမုၢ်ဆ့ၣ်မးကဟံးန့ၢ်ဝဲဒီး, ဒီးနတၢ်ရၢအိၣ်ထဲဖီကီၢ် နကွၢ်ပှၤကွဲးဃာ် RIP မနုၤဒီဒူၣ်လီၤ, လၢယကပီၤယကပၤန့ၣ်, ဒီးယတဲတၢ်တခါ, နမၤတၢ်အဆံးတပ့ၢ်ဘၣ်လဲၣ်, ဘၣ်မနုၤလဲၣ်တဲဒၣ်, မံစ့ၢ်ကီးတဲဒၣ် ဖီဒီးဖီလီၤတဲဒၣ်, တမၤနၤတၢ်နီတမံၤ, ယသ့ၣ်ညါယဲ ဖီန့ၣ်တမၤယၤတၢ်နီတမံၤ, ဘၣ်ဆၣ်ဒီး နကွၢ်လၢန့ၣ်ဖီကီၢ် လၢန့ၣ်ပှၤမၤဃာ် ဖီဆဲသ့ၣ်တဖၣ်, ခဲမုၢ်ဆ့ၣ်ပှၤကလဲၤပာ်လီၤပှၤအဂီၢ် ပှၤဟဲပာ်ဒီး ယအိၣ်ဒၣ်တဂၤ, ဒီးအဝဲတဲဒၣ် ပဝဲပထံကီၢ်န့ၣ် မ့ၣ်အူဟဲဒၣ် ဒီးနၤဒီးနၤ ဘၣ်ဆၣ်ဒီးမ့ၣ်အူန့ၣ် အပှ့ၤဒိၣ်တဲဒၣ်, အဃိသတးပကမၤပံာ်မ့ၣ်အူလီၤ. အဝဲမၤပံာ်ကဒီးမ့ၣ်အူဘၣ်ဒီး ယဲတၢ်နာ်ဘၣ်ယၤ, အိၣ်ဒီးအမါတဂၤတဲဒၣ် ပဝဲပအိၣ်လၢကီၢ်အမဲရကၤန့ၣ် တၢ်ခဲလၢာ်ပအိၣ်ဒီးတၢ်လီၤတံၢ်လီၤဆဲးဘၣ် လၢစံကါအဃိသတးဒီး ပယၣ်ဖိတအိၣ်ဘၣ်တဲဒၣ်, အဝဲအံၤဘီဒီး ယၣ်ဖိတဘ့ၣ်အံၤဒီးအသီလီၤ. ဟဲဟ့ၣ်ယၤ ယၣ်ဖးဝါတဘ့ၣ်, တၢ်ကီလံ, ယကဘၣ်လူဒီးယၣ်ဖးဝါ ယကဘၣ်မံဘျၢဘျၢဒီး ယကပီၢ်ပာ်အိၣ်ထဲဖီတဘျီဒီး ယသးကညီၤလီၤယသးလီၤ. ဒီးတၢ်ခံးဂၤဒီး တၢ်ခံးဘၣ်ဆၣ်ဖီရၢန့ၣ်နထံၣ်ဘၣ်ဝဲ, ယမံတန့ၢ် ယဆ့ၣ်နီၤအိၣ်, ယသးတမုာ်လၢၤနီတစဲး သးဒ့ဒီ, တၢ်တခါပတသံဒံးဘၣ်, ပဘၣ်မံလီၤဒံးဒီး အဝဲအိၣ်ဖးဖိမုၣ်ဟဲကွၢ်ယၤ, ဝ့ၢ်, နတမံဒံး, မံတန့ၢ်ဘၣ်တဲ, ဘၣ်မနုၤလဲၣ်, ယပျံၤတၢ်တဲ, နပျံၤမနုၤလဲၣ်, ယပျံၤဖီလီၤ, ယပျံၤနယၣ်အီၤလီၤ, ယပျံၤနတၢ်လီၢ်လီၤ, ယပျံၤခဲလၢာ်လီၤ. အဝဲတဲဒၣ် နမ့ၢ်ပှၤမၤတၢ်သးခုကစီၣ်, နကဲတၢ်အိၣ်ဖှိၣ်သရၣ် နပျံၤဒံးဧါ, ယတဲတၢ်အိၣ်ဖှိၣ်သရၣ်ပျံၤန့ၢ်ပှၤဂၤဒံး, အဝဲ နမ့ၢ်ပျံၤဘၣ်ဆၣ် ဝံသးစူၤလီၤတဲ, အဝဲက့ၤထီၣ်မံလီၤ, အိၣ်ဒီး မုၢ်တဝီန့ၣ် မုၢ်တဝါထီၣ်န့ၢ်ယၤဘၣ်, တုၤလၢမုၢ်ဝါထီၣ် ယပျီဆူဟိၣ်တဲာ်လီၤ, ယတလဲၤမံလၢဟံၣ်လၢၤဘၣ်, စ့မံလၢာ်မံလၢာ်ဘၣ်ဆၣ် တွၢ်တအိၣ်လၢၤဘၣ်, ဘၣ်မနုၤလဲၣ် ဒီးနၤယတမံဘၣ်ဘၣ်, မ့ၢ်တၢ်ကီတၢ်ခဲလီၤ. ပထံၣ်ဘၣ်လၢအဝဲသ့ၣ်ဘၣ်ဂုာ်လီၤတၢ်ဖံးတၢ်မၤဒီး ကွၢ်ပှၤတချုးဘၣ်, အဝဲသ့ၣ်လဲၤဒီး နနအိၣ်တ့ၢ်ဒီးဖီတကီၢ်ဒီး တၢ်တခါတၢ်နာ်မနုၤညါ န့ၣ်အဃိသတးဒီး မ့ၢ်လၢပချုးထဲနီၣ်ဟီၣ်ခိၣ်တၢ်ထူးတၢ်တီၤ, ပချုးထဲနီၣ်တၢ်အကမုာ်လၢပဝဲပဂီၢ်အဃိသတးဒီး ပသးပ့ၤနီၣ်ကွံာ် ပကစၢ်ယွၤ, ပဟါမၢ်ကွံာ်, တနံၤညါအံၤ ပထံၣ်ဘၣ်လၢတၢ်ဟါမၢ်သ့ၣ်တဖၣ်အိၣ်ဝဲသၢမံၤနီၣ်, အခီၣ်ထံးတမံၤမ့ၢ်လၢပတကနၣ်ဝဲဒၣ်ကစၢ်ယွၤအကလုၢ်ကထါဘၣ်. ခံမံၤတမံၤန့ၣ် ပတရ့လိာ်မုာ်လိာ်ဘၣ်ပသးဒီး ပှၤလၢအစူၢ်က့ၤနာ်က့ၤအသိဖိသ့ၣ်တဖၣ်ဘၣ်. မ့မ့ၢ်အကတၢၢ်တမံၤဒု မ့ၢ်လၢပကွၢ်ဒၣ်ထဲဟီၣ်ခိၣ်တၢ်ထူးတၢ်တီၤ ပဟ့ၣ်တၢ်ဆၢကတီၢ် တုၤလၢပတကနၣ်က့ၤ ပကစၢ်ဒီး ပဟါမၢ်က့ၤ ပအိၣ်တ့ၢ်လီၤ. သိအဂၤ 99 ဖု 99 ဒု လဲၤတၢ်ဆူမဲာ်ညါဒီးအကစၢ် ဘၣ်ဆၣ်ဒီး ကစၢ်ယွၤအတၢ်အဲၣ်ပှၤ အတၢ်သးကညီၤပှၤန့ၣ်တလၢာ်ဘၣ်. တနံၤညါအံၤ ပတၢ်သးဝံၣ်အတၢ်ပာ်ဖျါဝဲဒၣ် ဟ့ၣ်ဂံၢ်ဟ့ၣ်ဘါဝဲ လၢပကကနၣ်က့ၤကစၢ်ယွၤအကလုၢ်လီၤ. မ့ၢ်ဝဲဒၣ် ကစၢ်ယွၤတဂၤအံၤ အဝဲဟဲအိၣ်ဖျဲၣ်ထီၣ်ဝဲဒၣ် လၢနဂီၢ် လၢယဂီၢ်လီၤ. လီၤဆီဒၣ်တၢ်လၢယဂီၢ် ဟဲဃုန့ၢ်ယၤလီၤ, ဟဲဃုန့ၢ်ယၤလီၤ. လံာ်စီဆှံပာ်ဖျါဝဲဒၣ် ဘၣ်မနုၤအဃိသတး ပဘၣ်ဟဲအိၣ်ဖျဲၣ်ထီၣ်လဲၣ်. တနံၤညါအံၤ ပထံၣ်ဘၣ်လၢပလံၤမုၣ်ဖိ အဝဲပှဲၤထီၣ်ဝဲဒၣ် 6 နံၣ်, ပလံၤမုၣ်ဖိမ့ၢ်ဝဲဒၣ် နီၢ် Charis ဟဲမူ ဟဲအိၣ်ဖျဲၣ်ထီၣ်ဝဲဒၣ် ပှဲၤထီၣ်ဝဲဒၣ်အံၤ 6 နံၣ်လံ, မ့ၢ်ဝဲဒၣ် Happy birthday လၢအဝဲအဂီၢ်လီၤ. ဘၣ်မနုၤအဝဲဘၣ်ဟဲအိၣ်ဖျဲၣ်ထီၣ်လဲၣ်. ဒီးပထံၣ်ဘၣ်စ့ၢ်ကီး ပဖံဖံဒ့တနၤ အဝဲပှဲၤထီၣ်လံ 74 နံၣ်လံ. ဘၣ်မနုၤတၢ်မူအယဲဟဲအိၣ်ဖျဲၣ်ထီၣ်လဲၣ်. မ့ၢ်ကဖိသၣ်မုၣ်ဖိရၣ်ဘၣ်မနုၤဟဲအိၣ်ဖျဲၣ်လီၤ တယံာ်တမီၢ်ဘၣ်ဒီး ပှၤပၢၤလီၢ်ဆ့ၣ်နီၤသရၣ်ဒၣ်နာ်က့ ကပှဲၤထီၣ်ပှဲၤနံၣ်လဲၣ်. အဝဲ 17 နံၣ်တမ့ၢ်ဘၣ်လဲၣ်. 37 နံၣ် နမၤတၢ်ခါစၢ်လီၤတဘျီဒီး 37 နံၣ် အဝဲန့ၣ် ဘၣ်မနုၤတၢ်တဂၤအံၤ ဘၣ်မနုၤဘၣ်ဟဲအိၣ်ဖျဲၣ်ထီၣ်လဲၣ်. ဟဲအိၣ်ဖျဲၣ် ဟဲအိၣ်လၢတၢ်လီၢ်ခံတကးဒံးဘၣ်. ဘၣ်မနုၤသုဘၣ်ဟဲအိၣ်ဖျဲၣ်ထီၣ်လဲၣ်. ယၤဘၣ်ဆၣ်ဘၣ်မနုၤပဘၣ်အိၣ်ဖျဲၣ်ထီၣ်လဲၣ်. လံာ်စီဆှံအိၣ်ဝဲတတီၤဖဲ ဝံယံးရမံယၤ အဆၢဒိၣ် 1 အဆၢဖိ 10 ဒီး အဆၢဖိ 15 န့ၣ် အဝဲပထံၣ်ဘၣ်ဝဲဒၣ်လၢ ယွၤ ကလုၢ်ကထါအဂ့ၢ်ဒ်အံၤ, အဆၢဖိ 5 န့ၣ် တဲဝဲဒၣ်, ဒီးယွၤအကလုၢ်ဘၣ်ယၤဒီးစံးဝဲဒၣ်, လၢယတချုးတ့လီၤဒံးဘၣ်နၤ လၢပှၤဟၢဖၢအပူၤန့ၣ်ဘၣ်ဒီး, ယသ့ၣ်ညါနၤဒီး နတချုးဟဲထီၣ်ဒံးဘၣ်လၢပှၤဒၢလီၢ်အပူၤန့ၣ်ဘၣ်ဒီး, ယပာ်လီၤနၤလီၤဆီတၢ်, ဒီးပာ်နၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. ဖံဖံစ့ၢ်ကီးမ့ၢ်ကစၢ်ယွၤပာ်အီၤလၢပှၤလီၤဆီတဂၤလီၤ. ပလံၤမုၣ်ဖိ Charis ဟ့ၣ်မူဘၣ်ဆၣ် ယွၤပာ်အီၤလၢပှၤလီၤဆီတဂၤ, ပသရၣ်ဘၣ်ဆၣ် ပှၤပာ်အီၤလၢပှၤလီၤဆီတဂၤ, မ့ၢ်ဝဲဒၣ်ယွၤအကလုၢ်ကထါ, ကစၢ်ယွၤအဲၣ်ဒိးလၢပဝဲဒၣ်ပကကဲထီၣ်ဝဲဒၣ် ဟီၣ်ခိၣ်အတၢ်ကပီၤ, လံာ်မးသဲအဆၢဒိၣ် 5 အဆၢဖိ 14 ပာ်ဖျါဝဲဒၣ်, သုဝဲသ့ၣ်အံၤ သုမ့ၢ်ဟီၣ်ခိၣ်အတၢ်ကပီၤလီၤ. လၢတၢ်န့ၣ်အဃိသတး ဒ်သိးယွၤအလၤကပီၤကအိၣ်ဖျါထီၣ် ပကကဲထီၣ်ဝဲဒၣ် တၢ်ကပီၤအဂီၢ်န့ၣ် မ့ၢ်တၢ်လၢအကါဒိၣ်, ကစၢ်ယွၤဒုးအိၣ်ဖျဲၣ်ထီၣ်ပဝဲဒၣ်, ပအိၣ်ဖျဲၣ်ထီၣ်လံ ပကဲထီၣ်ပှၤကညီလံ, ပကသ့ၣ်ညါဝဲဒၣ်ကစၢ်ယွၤအတၢ်ဘၣ်သး, ဒီးကစၢ်ယွၤအတၢ်မိၣ်န့ၢ်သးလီ, ပကအိၣ်မူနီၢ်မၤလၤကပီၤကစၢ်ယွၤ ဒီးကဲထီၣ်ဟီၣ်ခိၣ်အတၢ်ကပီၤ မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလၢတဂီၤညါအံၤလီၤ. မ်ယွၤဆိၣ်ဂ့ၤဘၣ်သုကိးဂၤဒဲးန့ၣ်တက့ၢ်. တၢ်ဘျုးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပပၢ်သရၣ်ဒိၣ် လၢလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ လၢကဲထီၣ်မၤတၢ်ဂံၢ်တၢ်ဘါလၢပဂီၢ် လၢပကဘၣ်အိၣ်မူထွဲမၤထွဲက့ၤအီၤန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢပဝဲပၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပပၢ်လုၢ်ဒိၣ်ပှ့ၤဒိၣ်ပပၢ်သးဘိကိးဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤအဃိစ့ၢ်ကီးန့ၣ်လီၤ. ခဲန့ၣ်ဒီး မ့ၢ်ဝဲဒၣ်တၢ်ထုကဖၣ်အဂ့ၢ်အကျိၤလီၤ. ပတၢ်ဆၢကတီၢ်လၢပျုၤသရၣ်ဟ့ၣ်သး လၢဝဲဒၣ်ကပာ်ဖျါထီၣ်တၢ်ထုကဖၣ်အဂ့ၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤဒိၣ်မး လၢတနံၤညါအံၤ ကစၢ်ဆိၣ်ဂ့ၤပာ်မူပှၤ လၢပကမူဒီးလဲၤသကိးတၢ်လၢတၢ်အဲၣ်တၢ်ကွံ လၢတၢ်သူၣ်ခုသးခုအပူၤအဃိန့ၣ်လီၤ. ဒီးတနံၤညါအံၤန့ၣ် ပဖိမုၣ်ဖိလၢအမ့ၢ်ဝဲဒၣ် စဲးစဲးဖိမး ကိးအမံၤနီၢ်ကီၢ်ဒုးမ့ၢ်ဒၣ် Charis ဟ့ၣ်မူ ဘၣ်မနုၤအဃိသတး ယယူၢ်န့ၢ်အမံၤလၢနီၢ် Charis လဲၣ်န့ၣ် အဝဲန့ၣ်မ့ၢ်ပှၤတဂၤ လၢ ဘၣ်အိၣ်ဖျဲၣ်ဝဲဒၣ် ကီကီလီၤ. ဒီး ဘၣ်ဆၣ်သနာ်က့ဒီး လၢတၢ်ကီတၢ်ခဲအပူၤန့ၣ် ပပလၢၢ်ဘၣ်ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိဒီး ယယူၢ်န့ၢ်အမံၤလၢ Charis, Charis အခီပညီန့ၣ်မ့ၢ်ဝဲဒၣ် grace တၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ်လၢတၢ်ကီတၢ်ခဲသ့ၣ်တဖၣ်အပူၤ အဃိဒီးယယူၢ်န့ၢ်အမံၤလၢနီၢ် Charis ဟ့ၣ်မူ တနံၤညါအံၤ ဖိမုၣ်ဖိ ပှဲၤထီၣ်ဝဲဒၣ် 6 နံၣ်, ဖျိန့ၣ်နံၣ်အိၣ်ဖျဲၣ်ဆၢက့ၤဃုဝီတဝီ, အဃိဒီးသးခု စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးစံးဘျုးက့ၤ ပမိၢ်ပၢ်ခိၣ်နၢ် သရၣ်သရၣ်မုၣ်ကိးဒံနီၢ်ဂၤဒဲး လၢထီဘိတဘိယူၢ်ဃီ လၢတၢ်သ့ၣ်နီၣ်ဆၢဂ့ၤဆၢဝါဘါထုကဖၣ် လၢပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်, ဒီးလီၤလီၤဆီဆီလၢဖိမုၣ်ဖိအဂီၢ် ကိးဒံနီၢ်ဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးယွၤအကျါ, ဒီးပအိၣ်ဒီးမုၢ်ဂၤဖါတံၢ်ဖံသ့ၣ်တဖၣ် လၢတၢ်အဲၣ်ဘၣ်ဖိမုၣ်ဖိဒီး လၢတၢ်ဆှၢလီၤကိၣ်ပှ့ၤနီၣ်ပှ့ၤဖိသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီး, စံးဘျုးဘၣ်က့ၤ ပဒီပုၢ်ဝဲၢ်မိၢ်ပၢ်ဖံဖု ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးယဟဲတဂီၤအံၤဒီး ယဆိကမိၣ်ယသးဟဲကိးဒံး, ဘၣ်ဆၣ်ယကွၢ်အဝဲမံ မံဝဲအါယၢ်ပါယၢ်န့ၣ်န့ၣ်ဆဲးဆဲးဒီး ယကွၢ်ဒီး ယကကိးန့ၣ် ယသးကညီၤ ယတကိးယဲၢ်အီၤလၢၤဘၣ်. အဃိဒီး ယဆိကမိၣ်လၢကမံဒၣ်ဝဲ, မ့ၢ်ဂ့ၢ်ဒ်လဲၣ် ပအိၣ်ဒီးမိၢ်ပၢ်ခိၣ်နၢ်သရၣ်သရၣ်မုၣ်သ့ၣ်တဖၣ် အတၢ်ဆၢဂ့ၤဆၢဝါ လၢတၢ်သးဝံၣ်မ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, လၢခဲကၢၢ်လၢတၢ်ဆိၣ်ဂ့ၤပျၢ်တၢ်မ့ၢ်ဂ့ၤ, ဒီးတၢ်ဆၢဂ့ၤအကလုာ်ကလုာ်အဃိဒီး ယနာ်သပှၢ်ကတၢၢ်လၢအဝဲဒၣ် ကဒိးန့ၢ်တၢ်ဂံၢ်တၢ်ဘါ, ကဒိးန့ၢ်တၢ်သူၣ်မံသးမုာ်, ဒီးမ့မ့ၢ်လၢတၢ်ထုကဖၣ်အဂ့ၢ်ဒုန့ၣ် လီၤလီၤဆီဆီဒုတအိၣ်ဘၣ်, ဒီးကစၢ်အဘျုးအဖှိၣ်အဃိဒီးမ့ၢ်ဖိမုၣ်ဖိတဂၤလၢလီၤအဲၣ်လီၤကွံ, ဒီးအိၣ်ဒီးတၢ်နုာ်လီၤနၢ်လိၤ, ဒီးမ့ၢ်ပှၤတဂၤလၢဂုာ်ကျဲးစၢးတၢ်, အဝဲန့ၣ်သ့အဲၣ်တၢ်ဘူၣ်တၢ်ဘါလီၤ. ယမ့ၢ်ဘါယွၤတဘျီ အဲၣ်ဒိးဟဲဟးပိာ်ယခံ, ဘၣ်ဆၣ်သနာ်က့ဒီး တဘျီဘျီန့ၣ် ယပာ်တ့ၢ်အီၤမး, ယပာ်တ့ၢ်အီၤ, တဘျီဘျီယဟဲက့ၤစဲၤခံ အဃိသတးယပာ်တ့ၢ်အီၤ, ဒီးမ့ၢ်ပှၤတဂၤလၢအဲၣ်ဘူၣ်ထူဘါယွၤ, အဃိဒီး အတၢ်အိၣ်မူတၢ်ဒိၣ်ထီၣ်ဆူညါစ့ၢ်ကီး ကမ့ၢ်ပှၤတဂၤ လၢဟံးဃာ်ပၢၤဃာ်အတၢ်မ့ၢ်တၢ် လၢတၢ်အဲၣ်ဘူၣ်ထူဘါယွၤ, လၢတၢ်အဲၣ်ကစၢ်ယွၤ, တၢ်အဲၣ်ပှၤလၢအခိၣ်အဃၢၤ, ဒီးကဒိၣ်ထီၣ်ဒ်ခိၣ်သၣ်ဘိယ့ၣ်ၡူးခရံာ် ဒိၣ်ထီၣ်လၢနီၢ်ခိ, ဒိၣ်ထီၣ်လၢသူၣ်လၢသး, ဒိၣ်ထီၣ်ဒ်တၢ်ဘၣ်ကစၢ်သးပှၤကညီအသး, မ့ၢ်တၢ်လိၣ်ဘၣ်တၢ်ထုကဖၣ်လၢအဝဲအဂီၢ်လီၤ. ကစၢ်ယွၤဆိၣ်ဂ့ၤအီၤလီၤလိၢ်လီၤလးလီၤ. ဃုနံၣ်အတီၢ်ပူၤန့ၣ် အိၣ်ဆူၣ်အိၣ်ချ့ပှဲၤပှဲၤဘၣ် တဆူးတဆါဒိၣ်ဒိၣ်မုၢ်မုၢ်နီတဘျီဘၣ်အဃိဒီး, မ့ၢ်တၢ်စံးဘျုးက့ၤကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ဒီးတၢ်အဂုၤအဂၤသ့ၣ်တဖၣ်ဒုး နာ်လၢ ပတံၤလၢကဘါထုကဖၣ်စ့ၢ်ကီးသ့ၣ်ညါလၢလၢပှဲၤပှဲၤန့ၣ်လီၤ. ထဲအံၤလီၤ. တၢ်ဘျုးဒိၣ်မးလီၤ. ကစၢ်ဆိၣ်ဂ့ၤက့ၤ ယွၤအပှၤမုၣ်ကိးဒံနီၢ်ဂၤဒဲး ထူထူတီတီတက့ၢ်. တၢ်ဘျုး တၢ်ဘျုးဒိၣ်မးလၢတၢ်ထုကဖၣ်အဂ့ၢ် ခီဖျိဟံၣ်ဖိဃီဖိအဂီၢ်အဃိစ့ၢ်ကီးန့ၣ်လီၤ. ခဲပကနၢ်ဟူဘၣ်ထါဆၢဂ့ၤ လၢပမိၢ်စၢ်လၤ အဝဲဒၣ် ဆၢဂ့ၤဆၢဝါ ပဖိမုၣ်ဖိ လၢချုးန့ၣ်န့ၣ် အိၣ်ဖျဲၣ်ဆၢက့ၤလၢထါအမုာ်ဖိစ့ၢ်ကီးန့ၣ်လီၤ. ပတၢ်ဆၢကတီၢ်လၢစုပူၤ ဂီၤလၢအဂ့ၤခဲလၢာ်ပြးလီၤ. မၤသးလၢပကီၢ်ယူၢ်ဃီဃာ်တစဲးတစဲး တဂီၤညါအံၤန့ၣ်န့ၣ်ဒီး ယဃ့ဝံသးစူၤဘၣ် ပသရၣ်ဒိၣ်လီၤ. ဘၣ်မနုၤန့ၣ်န့ၣ် မဟါခါ ပမၤလိတၢ် ဒီးအဝဲသံကွၢ်ဝဲဒၣ်တၢ်သံကွၢ်တခါ လၢပကမၤလိအီၤ လၢပကမၤန့ၢ်အီၤမ့ၢ်နီၤ. အဝဲတဲပှၤကိးထီၣ်သးလၢ ပှၤကိးထီၣ်သးမံၤလၢ သရၣ်ဟ့ၣ်လီၤသးနီၤ, သရၣ်အဲၣ်လီၤသးနီၤ. ဘျီန့ၣ်န့ၣ်ဒီး အခီပညီန့ၣ်န့ၣ် သးမံၤအီၤန့ၣ် သရၣ်အဲၣ်လီၤလး, ပှၤကိးသးန့ၣ်လၢသရၣ်အဲၣ်လီၤသးဝဲဒီး သးသးတမုာ်ဘၣ်, သးသးဖျိးတၢ်, သးသးထီၣ်တၢ် ဘၣ်ဆၣ်သနာ်က့ဒီး ဒ်လဲၣ်ဂ့ၤဒ်လဲၣ်မ့ၢ်နီၤ, ခီပညီန့ၣ်န့ၣ်ဒီး ပတဲဒီးပမၤလိန့ၢ်တၢ်မၤခါအါမးလၢ ပသရၣ် doctor သးမုာ်အဝဲသိၣ်လိပှၤ, ဒီးတဂီၤညါအံၤစ့ၢ်ကီးန့ၣ်န့ၣ် ယတကိးအမံၤဘၣ်, ယကကိးဒၣ်လၢအဂၤလီၤ. အဃိန့ၣ် ယအဲၣ်ဒိးလၢအဝဲကနၢ်ပၢၢ်ယၤ, သုတသးဖျိးယၤတဂ့ၤနီၤ. တနံၤအံၤန့ၣ်န့ၣ်ဒီး ပဖိမုၣ် Charis ဟ့ၣ်မူ အဝဲချုးန့ၢ်နံၣ်အိၣ်ဖျဲၣ်ဆၢက့ၤပှဲၤဒီး 6 နံၣ်အဃိဒီး အိၣ်ဒီးထါဆၢဂ့ၤစ့ၢ်ကီးန့ၣ်လီၤ. ဟဲစိာ်န့ၢ်နၤတၢ်ဆၢဂ့ၤ လၢနနံၣ်အိၣ်ဖျဲၣ်ဆၢက့ၤ, ထုကဖၣ်ဆၢဂ့ၤယဲနၤ, မိၢ်ပၢ်ဖံဖုမုၢ်လၢ်နၤ, နတၢ်ဒိၣ်ထီၣ်ခါဆူညါ နကပှဲၤနဲဒီးဂံၢ်ဘါ, တၢ်မၤလိနဒိးန့ၢ်နဲ လၢကျဲအါဘိတမ့ၢ်ဧါ, ပဲာ်ဖးနီၤဖးတသ့ဒံး, ခဲအံၤနမ့ၢ်ဖိသၣ်ဒံး ဖိသၣ်ဆံး, ဆူညါကကဲနဲခိၣ်နၢ်, မုၢ်တနံၤကသ့ၣ်ညါဘၣ်, နီၢ်ခိဖျါဃံလၤလီၤအဲၣ်, ဖဲနချုးန့ၢ်နနံၣ်အိၣ်ဖျဲၣ်, နီၢ်ခိက့ၢ်ဂီၤဆံးဘၣ်ဆၣ်, တၢ်သ့ၣ်ညါန့ၣ်တဆံးဘၣ်, နတမ့ၢ်တီနံပှၤဆံး, ခဲရံၣ်ဖိကဒိၣ်ထီၣ်ဒံး, ခဲရံၣ်, ယွၤဟ့ၣ်မိၢ်ပၢ်သးသမူ, ခဲရံၣ်ဟ့ၣ်မူ ယွၤပာ်မူ, မိၢ်ဆံးစၢ်ကီခဲဘၣ်ဆၣ်, ယွၤအဘျုးဒိၣ်မးဝဲဒၣ်, မၤမူလ့ဟဲလၢပသံၣ်, ပုၢ်ဝဲၢ်အဲၣ်ဘၣ်အီၤပထံၣ်, ဟံၣ်ဒီဖျၢၣ်ပှၤဂ့ၤကတၢၢ်, တဲဝဲမ့ၢ်ဒၣ်သါလီသၢၣ်, ဝါဝါအိၣ်လၢသူသူကျါ, သူသူကျါဝါဝါအိၣ်ဖျါ, ဖီအီၣ်ဝဲတံတူာ်ဒီဘိ, တံရွှ့ၣ်အိၣ်အယံၤကွၢ်စိ, နညၣ်တဘျ့ဒံးတံတူာ်, နသးဘၣ်အၢယတံတူာ်, ပမၤလိယွၤတ့လီၤတၢ်, တ့ဆၣ်ဖိကီၢ်ဖိတဖၣ်, ယွၤဒုးပၢဝဲပှၤကညီ, တကြၢးပၢကလီကလီ, ပာ်လုၢ်ပာ်ပှ့ၤသးသမူ, တၢ်ဟဲလၢယွၤသးသမူ, မၤမူလ့အီၣ်တၢ်ခဲလၢာ်, ပာ်တ့ၢ်တမံၤတမံၤဧၢ, အီၣ်ဝဲကယဲၢ်တၢ်အယူၤ, တအီၣ်ဒၣ်ထဲကဘီယူၤ, တၢ်အိၣ်ဟီၣ်ခိၣ်လိၤတၢ်စွါ, တအီၣ်ထီကလဲာ်တခါ, မ့မ့ၢ်အဖိမုၣ်ဖိခွါ, ဒိၣ်ထီၣ်ဘၣ်မိၢ်ဂ့ၤပၢ်ဝါ, မၤန့ၢ်တၢ်ကူၣ်သ့သးဆး, ကလုာ်ကတိၤသ့ဂ့ၤမး, မိၢ်ပၢ်ဒိးန့ၢ်မးတၢ်ဂ့ၤ, တၢ်န့ၢ်သါပာ်လုၢ်ပာ်ပှ့ၤ, အိၣ်ဘှံးနံၤဟါ 6 နၣ်ရံၣ်, ဖဲလၢတံရွှ့ၣ်ဘိၣ်အဟံၣ်, ကွဲးဒီးနၢ်ဟဲဝဲသတး, ဖိလီၤလးဆၢထၢၣ်ဝဲဖြး, ကတိၤသကိးတၢ်ဝံၤဒီး လဲၤဆူ Daddy ဆိအိၣ်ဒီး Daddy သရၣ်ဒိၣ်ဆိဃိ ဖိလီၤလးလဲၤသဂၢၢ်ဆိ ဟဲတုၤဒီးဆိၣ်ဂ့ၤပျၢ်တၢ် ဟါတၢ်အီၣ်န့ၣ်ပအီၣ်ဘၣ်. Daddy လဲၤဆူမဲရကၤ ဟဲက့ၤတုၤတလီၤဘှံးဘၣ်. ကဲထီၣ်မးဒိဂ့ၤတဲာ်ဘၣ်, ပမၤဒ်သိးအီၤတဘၣ်. ပကတဲဆူမဲာ်ညါစ့ၢ်ကီးဖိ, လိၤတလိၤမးယတက့ၤဖးဘၣ်အဃိသတးန့ၣ် မ့ၢ်တလိၤဒီးပကကနၣ်သကိးလီၤ. ကနဲတဖၣ်အါမနုၤ, အံၤမၢၣ်စံၣ်ပှၤဘျုးကနဲ, မၤန့ၢ်ကနဲစီတဖၣ်, မ့ၢ်ပှၤဘျုးကနဲတဖၣ်, မၤန့ၢ်ကနဲစီတဖၣ်, တၢ်သးကွံတအိၣ်အါအါ, လုၢ်အီၣ်သးသမူတခါ, အဖိအိၣ်ဝဲဒၣ်လွံၢ်ဂၤ, မါစ့ၢ်ကီးအိၣ်ဝဲတဂၤ, သိအိၣ်ဝဲဒု 100, သိတဖၣ်မ့ၢ်ဝဲနၤယၤ, သိတဒုဟါမၢ်ဃုက့ၤ, အကစၢ်ဘၣ်လဲၤဃုက့ၤ, လဲၤဃုက့ၤဝဲဒီးထံၣ်ဝဲ, အသူၣ်ခုသးခုမးဝဲ. သိဖိစ့တြၢ်မူဟါမၢ်, အိၣ်တသ့ဘၣ်အကစၢ်, သိတဒုလၢအဟါမၢ်, သိဖိအဝဲန့ၣ်မ့ၢ်ယၤ, ဃုက့ၤသိထံၣ်က့ၤ, ဃုက့ၤသိထံၣ်န့ၢ်က့ၤဝဲ, အသူၣ်ခုသးခုမးဝဲ. ဘၣ်မနုၤပဘၣ်ဟါမၢ်, မ့ၢ်လၢပတကနၣ်တၢ်, ကစၢ်ယွၤလူၤဃုက့ၤပှၤ, ဃုက့ၤပှၤဒီးထံၣ်က့ၤပှၤ, ယွၤဃုက့ၤဝဲနၤဒီးယၤ, ပဟါမၢ်ယွၤဃုက့ၤပှၤ, ယွၤပာ်လုၢ်ပာ်ပှ့ၤနၤယၤ, ပဟါမၢ်လၢတၢ်အိၣ်ဖှိၣ်, ပတမၤဃုာ်တၢ်အိၣ်ဖှိၣ်, ယံာ်ထီၣ်ယံာ်ထီၣ်ပဟါမၢ်, ပကစၢ်ဘၣ်ဃုက့ၤပှၤ. ဟံၣ်ပူၤအိၣ်ဒၣ်ထဲဖီကွီၤ, ဖီကွီၤဖီဆဲးပှၤပာ်လီၤ, ဟ့ၣ်ဝဲ Daddy ယၣ်ဖးဝါ, ခိၣ်သူဝါဝါယၣ်ဝါဝါ, ပ Daddy အသးဒ့ဒီး Daddy ပျံၤယၣ်ဒီးပျံၤဖီ, ဟံၣ်ကစၢ်ဟဲသံကွၢ်အီၤ, စံးယမံတန့ၢ်ဘၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပမိၢ်သရၣ်မုၣ် လၢအဝဲဒၣ် ဆၢဂ့ၤဆၢဝါ ဖိမုၣ်လၢအချုးန့ၣ် အိၣ်ဖျဲၣ်ဆၢက့ၤလၢထါဃုာ်ဒီး ထါလၢအမၤမုာ်ပသး မၤသးဖှံပှၤအဃိစ့ၢ်ကီးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပပုၢ်ဒ့မုၣ် အံၤအုဒီးဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘျုးဒိၣ်မးန့ၣ်လီၤ. စံးဘျုးဘၣ်ပပုၢ်ဖိသ့ၣ်တဖၣ်လၢဟ့ၣ်လီၤတၢ်သးဝံၣ်လၢအမုာ် လၢအမ့ၢ်တၢ်သးဝံၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ခဲအံၤန့ၣ်ဒီး မ့ၢ်ဝဲဒၣ်လၢတၢ်ထုကဖၣ်အဆၢကတီၢ်လီၤ. လဲၤလၢတၢ်ထုကဖၣ် ဒီးပှၤလၢကဆှၢပှၤလၢတၢ်ထုကဖၣ်ဒီးမ့ၢ်ဝဲဒၣ် ပပၢ်သရၣ်သးဒ်န့ၣ်လီၤ. ဒီးတချုးလၢပလဲၤတၢ်ထုကဖၣ်ဒံးဘၣ်န့ၣ်ဒီး တဂီၤအံၤ ပတၢ်ဘူၣ်တၢ်ဘါအံၤဝံၤ ပပၢ်သရၣ်ဒိၣ် အဝဲဒၣ် ပၢ်သရၣ်ဒိၣ် ဒီးအဝဲဒၣ် ပမိၢ်သရၣ်မုၣ် အဝဲသ့ၣ်တဖၣ်ကဘၣ်လဲၤဆူမါတလ့ တၢ်လဲၤတၢ်က့ၤအဂီၢ် တၢ်ထုကဖၣ်အဂ့ၢ် ဒီးယၤဒီးကွဲးစးန့ၣ် ပကလဲၤဆူဘီတံၣ်ကိ ပတၢ်လဲၤတၢ်က့ၤအကျိၤဖိအိၣ်တစဲး ဒီးပလိၣ်ဘၣ်စ့ၢ်ကီးတၢ်ထုကဖၣ် လၢပကပူၤဖျဲးဒီးတၢ်ခွံၣ်ခွံခွါတၢ်က့ၤအကလုာ်မ့ၢ်မ့ၢ်အဂီၢ် တၢ်ဘျုးဒိၣ်မးန့ၣ်လီၤ. ဒ်ပအိၣ်ဒီးညီနုၢ် ပအိၣ်ဒီးပဂဲၤထၢၣ်သၢ မီထိ ဒီးပကလူး ပကရူၢ်သကိး မီထိ မ့ၢ်ဝံၤဒီးပပၢ်သရၣ်ဒိၣ် ပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤဒီးပပၢ်သရၣ် အဝဲဒၣ်ကဆှၢပှၤလၢတၢ်ထုကဖၣ် ဒီးပကဆီၣ်ထွဲအီၤလၢဆူနၢ်ပသး ခုၣ်ကျဲထီၣ်မဲာ်မ့ၢ်ဝံၤဒီး ပပၢ်သရၣ်ဒိၣ် ဟ့ၣ်က့ၤပှၤလၢတၢ်ဆိၣ်ဂ့ၤဖျါ အဝဲသ့ၣ်ကမၤသကိးတၢ်ခံဂၤလၢတၢ်ဆိၣ်ဂ့ၤဖျါစ့ၢ်ကီးန့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢ ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဆီၣ်လီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဝံသးစူၤလီၤ. တၢ်ဘါမ့ၢ်ဝံၤန့ၣ်ဒီး တၢ်အီၣ်တၢ်အီအိၣ်ကတဲာ်ကတီၤသးလၢပဝဲကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. လၢတၢ်သးတဖျၢၣ်ဃီအပူၤ ကဘါထုကဖၣ်သကိး. တီဝဲ လူၤဝဲ စိာ်ဝဲ ဆှံဝဲ တဒိးသန့ၤထီၣ်အသးလၢပှၤနီတဂၤ, ထံၣ်တၢ်တုၤ နၢၤတၢ်ကိးအမံၤဒဲးသ့တၢ်လၢာ်, ပပၢ်အိၣ်လၢမူခိၣ်ဧၢ, စံးဘျုးနၤလၢပသးဒီဖျၢၣ်လီၤ. ဘူးကတၢၢ်မနၤကဒီးတနၤကျၢၤန့ၣ်, နမ့ၢ်နၤမုာ်မုာ်လၢပဂီၢ်လီၤ. လၢပထံတဘ့ၣ်ကီၢ်တဘ့ၣ်အဂီၢ်, လၢဟီၣ်ခိၣ်တဘ့ၣ်အမဲာ်ဖံးဖိခိၣ်အဂီၢ်, နစုတၢ်ဘၣ်တ့ ပှဲၤနဖိနလံၤနပျဲၢ်နဘီၣ်ခဲလၢာ်, ဒီးနထိၣ်ဝဲထၢၣ်က့ၤပှၤလၢမုၢ်ဂီၤ, ပဒိးန့ၢ်ဘၣ်မုၢ်ဂီၤအဃံလၤ, ဒီးအဒိၣ်ကတၢၢ်န့ၣ် နဟ့ၣ်ပှၤတၢ်အိၣ်မူ, တၢ်မူအသါလၢပကအိၣ်မူဘၣ်ဒံး, ပတမံဘၣ်ဖးထီဒံးဘၣ်. အဝဲန့ၣ်ပဘၣ်စံးဘျုးက့ၤနၤလၢပသးဒီဖျၢၣ်လီၤ. မ့ၢ်ဂ့ၢ်ဒ်လဲၣ် ဖဲပမူအခါန့ၣ် ပဘါယွၤသ့လီၤ. သံဘျီန့ၣ်န့ၣ် တသ့လၢၤဘၣ်. အဝဲတၢ်မ့ၢ်တၢ်တီလီၤ. ဒီးတဂီၤညါအံၤန့ၣ် နဆှၢပှၤဆူနဟံၣ်ဒၣ်နဲအပူၤ လၢပကဟဲ ဒီးပာ်စီဆှံထီၣ်ဘၣ်ပသး, ပဟဲတုၤ ဒီးပဒိးန့ၢ်ဘၣ်တၢ်သူၣ်ကဆှီသးကဆှီ, ပအိၣ်ဒီးတၢ်ထုကဖၣ် ပအိၣ်ဒီးတၢ်သူၣ်ဝံၣ်သးဆၢ, ပထံၣ်လိာ်သကိးဘၣ်ပသး ယွၤပှၤမၤသကိးတၢ်သ့ၣ်တဖၣ်လၢကစၢ်ယွၤအဂၢၢ်အပူၤ, လၢအဘူးလၢအယံၤလၢထးလၢလာ်, အဝဲအံၤန့ၣ်န့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်လီၤ. ဒီးဒိၣ်ကတၢၢ်န့ၣ်န့ၣ် တဂီၤညါအံၤန့ၣ် ပနၢ်ဟူဘၣ် တၢ်ကစီၣ်အမုာ်, တၢ်ကစီၣ်လုၢ်ဒိၣ်ပှ့ၤဒိၣ်, ခီဖျိလၢပသရၣ်ဒိၣ် အနီၢ်ကစၢ်ဒၣ်ဝဲလီၤ. တၢ်သးဝံၣ်အီၤန့ၣ်သီၣ်ထီၣ်, ဘျီန့ၣ်န့ၣ် ပသးန့ၣ်ဆှၢက့ၤပှၤဆူတဘျီအခါ, နဟဲလီၤဆူဟီၣ်ခိၣ်, ဒီးနဟဲအိၣ်ဖျဲၣ်ထီၣ်လၢကီၢ်ယူဒၤ ဝ့ၢ်ဘ့းသလ့ဃ့ၣ်, လၢကျီၢ်အီၣ်ဆၣ်အလီၢ်, လၢတၢ်နၢအုၣ်နၢသုးနၢပံာ်ပူၤအလီၢ်, လၢပဂီၢ်လီၤ, လၢပဃိဒီး နဘၣ်ဟဲလီၤလီၤ. ပဟါမၢ်အဃိသတးဒီး တနံၤအံၤတၢ်ကစီၣ်အမုာ် ဒုးသ့ၣ်နီၣ်ထီၣ်ဝဲဒၣ် ပဟါမၢ်လၢတၢ်ဂ့ၢ်သၢမံၤအဖီခိၣ်လီၤ. ဒီးတၢ်သၢမံၤလၢာ်အံၤန့ၣ် ကဟါမၢ်ဝဲစဲဃဲၤလီၤ. ပယီၤဖိတဲဝဲဒၣ် အပြစ်ရှာတော့ ကိုယ်မှာပဲ လီၤ. တမ့ၢ်မတၤမးတၢ်ကမၣ်ဘၣ်, ဘယ်သူပြုပြုမိမိမူလီၤ. အဃိသတးဒီးယၤလီၤ, ယၤလၢအဆိကတၢၢ်လီၤ. အဃိသတးဒီးတနံၤအံၤ တဂီၤအံၤအတၢ်ကစီၣ်န့ၣ် မၤမံမၤမုာ်ပသးတဒိးကွဲဘၣ်လီၤ. တၢ်ဘျုးဖးဒိၣ်ဖးဒိၣ်လီၤ. ပမုၢ်လၢ်ဒီးပနၢ်သပှၢ်ကတၢၢ်စဲဃဲၤ တနံၤအံၤအတၢ်ကစီၣ်န့ၣ် ကမ့ၢ်က့ၤတၢ်ဂံၢ်တၢ်ဘါလၢတနံၤအံၤပဂီၢ် ဒီးပကစိာ်မူအီၤ လၢပကမူဒီးပကလဲၤကဒီးတၢ်ဆူညါဒီးဒ်အလီၢ်အိၣ်ဖဲအလီၢ်အိၣ်န့ၣ် ပကရၤလီၤဘၣ်ဒ်အီၤ ဒီးတၢ်သးခုကစီၣ် ဘီမုၢ်ကွၢ်က့ၤဟီၣ်ခိၣ် အဝဲန့ၣ်မ့ၢ်ပတၢ်မုၢ်လၢ်သပှၢ်ပှၢ်လီၤ. မၤစၢၤဆိၣ်ဂ့ၤပှၤတက့ၢ်. ပၢ်ဧၢ, မုၢ်ဂီၤနၣ်ရံၣ် နဖိဂံၢ်စၢ်ကဘၣ်ကတိၤတၢ်ဒီးနၤလီၤ. လီၤတူာ်လီၤကာ်ဒီတဂၤညါလီၤ. မ်ဒ်န့ၣ်ဒီး မၤကဆှီထီၣ်က့ၤနဖိဂံၢ်စၢ်, ပကစၢ်ခရံာ်အမံၤ ပကမၤနၢၤတၢ် ဆိၣ်ဂ့ၤပှၤတက့ၢ်. ယွၤပပၢ်ကစၢ်ဧၢ, တနံၤအံၤ နဒုးချုးန့ၢ်ဘၣ် ပလံၤမုၣ်ဖိ နီၢ်စဲးစဲးဖိ ခဲရစ့မူ လၢအနံၣ်အိၣ်ဖျဲၣ်စဲးက့ၤဃုအီၣ်တဂီၤ, အဝဲန့ၣ်မ့ၢ်တၢ်ဆိၣ်ဂ့ၤဒီးမ့ၢ်တၢ်သးခုဖးဒိၣ်ဖးဒိၣ် လၢပလံၤမုၣ်ဖိအဂီၢ်, လၢမိၢ်ပၢ်ဒီးဒ့ခွါဖိအဂီၢ်, ဖံဖုမုၢ်ဂၤဖါတံၢ်, ဒီးပဝဲလၢအမ့ၢ်မိၢ်ပၢ်ဖံဖုဒီပုၢ်ဒီဝဲၢ်ဖိလံၤ ယွၤပှၤမၤသကိးတၢ်ခဲလၢာ်သ့ၣ်တဖၣ် ပဂီၢ်န့ၣ်လီၤ. ပၢ်ဧၢ, ဒ်နဆိၣ်ဂ့ၤ လံၤမုၣ်ဖိစဲးစဲးဖိ, စးထီၣ်လၢအမိၢ်အဒၢလီၢ်ပူၤလံၤလံၤ, ဒီးစးထီၣ်လၢအိၣ်ဖျဲၣ်ထီၣ်, ဒီးတုၤလၢတနံၤအံၤဒၣ်လဲာ်လီၤ. တၢ်လဲၤခီဖျိတဘီၣ်သလီၣ်ဘၣ်. ဃုနံၣ်န့ၣ် ပတတဲဘၣ် တနံၤတနံၤအတၢ်အိၣ်မူတၢ်လဲၤခီဖျိန့ၣ် မ့တမ့ၢ်လၢပၢ်ကစၢ်ယွၤဘၣ်သၢပျၢၤန့ၣ် ပအိၣ်မူလ့ၤတက့ၤတသ့ဘၣ်. အဝဲတၢ်မ့ၢ်တၢ်တီလီၤ. အဃိသတးဒီးပစံးဘျုးနၤလၢပသးဒီဖျၢၣ်လီၤ. လံၤမုၣ်ဖိတနံၤအံၤ နဒုးချုးန့ၢ်အီၤလၢအနံၣ်ဖျၢၣ်စဲးက့ၤ, ဒီးဘၣ်ဆိၣ်ဂ့ၤလၢယွၤ, လီၤအဲၣ်လီၤကွံလၢယွၤဒီးပှၤကညီအမဲာ်ညါ, အတၢ်ဒိၣ်ထီၣ်န့ၣ်ဖီမံမး ဒ်ဖိသၣ်ယ့ၣ်ၡူးအတၢ်ဒိၣ်ထီၣ်, ဒိၣ်ထီၣ်လၢတၢ်ဘၣ်ယွၤအသး, ဒိၣ်ထီၣ်လၢတၢ်ဘၣ်ပှၤကညီအသး, ဒိၣ်ထီၣ်လၢနီၢ်ခိအတၢ်ဒိၣ်ထီၣ်, ဒိၣ်ထီၣ်လၢနီၢ်သးအတၢ်ဒိၣ်ထီၣ်, တမ့ၢ်ဖိသၣ်တဂၤအတၢ်ဒိၣ်ထီၣ်လၢ ဗိုက်ပူၤနၤဂၤအတၢ်ဒိၣ်ထီၣ်ဘၣ်. ဖီမံမး လီၤအဲၣ်လီၤကွံလၢနီၢ်ခိလၢနီၢ်သးအသိးန့ၣ်, တနံၤအံၤ တၢ်သးခုလၢဟီၣ်ခိၣ်ဖိဟ့ၣ်တသ့ဘၣ်. သ့ထဲယွၤတဂၤဧိၤန့ၣ် ကကျၢၢ်ဘၢဒီးလူလီၤဂာ်လီၤလးဘၣ်က့ၤအသး လၢပလံၤမုၣ်ဖိအံၤအလိၤ, ဒီးတကးဒံးဘၣ် ပစံးဘျုးဆိကဒီးပပၢ်ကစၢ်ယွၤ လၢပလံၤမုၣ်ဖိအံၤ ဃုဂီၤတဂီၤဒီးဆူနွံဂီၤတဂီၤ ဒီးဆူညါကွ့ၢ်ကွ့ၢ်န့ၣ် ဆိၣ်ဂ့ၤ နဖိမုၣ်ဆံးပလံၤမုၣ်ဖိအံၤတက့ၢ်. အဝဲကအိၣ်ဆူၣ်အိၣ်ချ့လၢနီၢ်ခိလၢနီၢ်သး အတၢ်ဒိၣ်ထီၣ်စ့ၢ်ကီးကဖီမံဝဲ, ကမ့ၢ်ဖိမုၣ်ဆံးဖိလၢအဒိကနၣ်တၢ် ဘူးကတၢၢ်ကဒိကနၣ်အမိၢ်ပၢ်ကလုၢ်, ဖံဖံဖုဖုကလုၢ်, ပှၤလၢအဒိၣ်န့ၢ်အီၤကလုၢ်, ဒ်န့ၣ်အသိးအဒိၣ်ကတၢၢ်န့ၣ် ကဒိကနၣ်ကစၢ်ခရံာ်အကလုၢ်, မ်ဒ်န့ၣ်ဒီး ဒ်တနံၤအံၤ နဒုးသိၣ်ထီၣ်အီၤ တၢ်စံးဘျုးစ့ၢ်ကီး ဃုဘ့ၣ်တဘ့ၣ် လီၤအဲၣ်လီၤကွံ လၢယွၤဒီးပှၤကညီမဲာ်ညါအသိးန့ၣ် ဆူညါလၢကမူဒီးကလဲၤတၢ် နကဒုးချုးန့ၢ်ဘၣ်အီၤနံၣ်ဖျၢၣ်စဲးက့ၤ အဂီၢ်လၢအကယၤ ကကၤထီၣ်ဘၣ်တၢ်စံးဘျုးစ့ၢ်ကီးဖိအဘ့ၣ်လၢအကယၤ, ဒီးကစံးထီၣ်ပတြၢၤ မၤလၤကပီၤနၤ, ဒီးအိၣ်ဖျိအိၣ်ဖျါလၢယွၤဒီးပှၤကညီမဲာ်ညါ လၢအခ့အခါဒၣ်ဆူဆၢကတီၢ်ဒၣ်လဲာ် တကးဒံးဘၣ် ကမ့ၢ်ဘၣ်လံၤမုၣ်ဖိလၢအဖျိစိ စဲးနီၣ်, ကူၣ်ဘၣ်ကူၣ်သ့လၢနီၢ်ခိ, ကူၣ်ဘၣ်ကူၣ်သ့လၢသူၣ်လၢသး, ကဒိးန့ၢ်ဘၣ်တၢ်သးခုအလၢအပှဲၤ, မံသူၣ်မုာ်သးမုာ်လၤသးခုတၢ်လၢယွၤပကစၢ်အပူၤ တစိၤဒၣ်အသး, ဒီးကယဲၢ်မ့ၢ်အဝဲအတၢ်တိာ်, အတၢ်မုၢ်လၢ်အတၢ်ကွၢ်စိခဲလၢာ်န့ၣ် ပၢ်ကစၢ်ယွၤကမၤလၢထီၣ်ပှဲၤထီၣ်န့ၢ်လၢ်ဘၣ်က့ၤအီၤ လၢအစိၤဒီးအဆၢကတီၢ်ဒၣ်လဲာ်, ယွၤပပၢ်ကစၢ်ကဒုးမ့ၢ်ဘၣ် ဖိမုၣ်ဆံးလံၤမုၣ်ဆံးဖိအံၤ လၢတၢ်ဆိၣ်ဂ့ၤဆိၣ်ဝါအကျဲးစၢးဖးဒိၣ်တဘိ, ပှၤအါဂၤဘၣ်ဘျုးဘၣ်ဖှိၣ်လၢ အဝဲအတၢ်အိၣ်မူအဃိကသ့ မၤစၢၤပှၤတက့ၢ်. အိၣ်ဒီးအဒ့ခွါဖိတဂၤလီၤ. ပကိးဒၣ်အီၤလၢ ကၠဲဖိလီၤ. ကၠဲကၠဲဖိ, အဝဲအကစၢ်အီၤန့ၣ် ကိးလီၤအသးလၢ ကၠဲဖိ ကၠဲဖိ, ဒီးပသ့ၣ်ညါဘၣ်စဲဃဲၤလၢ ပလံၤခွါအဆံးဖိတဂၤအံၤစ့ၢ်ကီး ဘၣ်ဆိၣ်ဂ့ၤလၢနီၢ်ခိခိလၢနီၢ်သးသးလီၤ. ဘၣ်ဆိၣ်ဂ့ၤတုၤဒၣ်လဲာ်လၢ အဝဲဘၣ်လဲၤထီၣ်တၢ်ဆါဟံၣ် လၢသီသံၣ်ခိၣ်တဘျီဘၣ်တဘျီစ့ၢ်ကီးန့ၣ်လီၤ. ဘၣ်ဆၣ်ဒ်အလဲၤထီၣ်ဝဲသ့န့ၣ် စံၣ်လီၤဝဲသ့. အဝဲပဘၣ်စံးဘျုး ပၢ်ကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါလီၤ. အဝဲမ့မ့ၢ်ဒံးဒၣ်ပှၤဆံးဆံးဖိတဂၤဘၣ်ဆၣ် သ့ၣ်ညါတၢ်လၢာ်ဃာ်လံ. ဆိၣ်ဂ့ၤလံၤခွါဖိအံၤ လၢကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဒီးဆူညါလၢအတၢ်ဒိၣ်ထီၣ်ထီဒီးတနံၤဘၣ်တနံၤ, အဝဲအိၣ်ဒီးဆံၣ်အတၢ်ဂံၢ်စၢ်ဘါစၢ်တမံၤစ့ၢ်ကီး, တဘျီတခီၣ်ကလံၤသဝီမၤတံာ်တာ်စ့ၢ်ကီးအီၤ. အဃိသတးဒီးလၢလံၤခွါဖိအဂီၢ်စ့ၢ်ကီး ပၢ်ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဟ့ၣ်ဂံၢ်ဟ့ၣ်ဘါအီၤ, ဒ်ဝဲၢ်မုၣ်အတၢ်ဒိၣ်ထီၣ်ဖီမံ ဒီးဘၣ်ဆိၣ်ဂ့ၤလၢယွၤအသိးန့ၣ်, ပလံၤခွါကဲဖိစ့ၢ်ကီး တမံၤဃီဃုာ်ဒီးအနီၢ် လၢယွၤအတၢ်ရဲၣ်တၢ်ကျဲၤအပူၤ, ဆူညါအတၢ်ဒိၣ်ထီၣ်တကွ့ၢ်ကွ့ၢ်ကွ့ၢ် လၢယွၤအလၤကပီၤအဂီၢ် မၤစၢၤဘၣ်တက့ၢ်. ဆိၣ်ဂ့ၤက့ၤမိၢ်ပၢ်လီၤ. မိၢ်ပၢ်ခံဂၤဒုဒီးမ့ၢ်ဒၣ် ပှၤသူၣ်စၢ်သးဘီၣ်သ့ၣ်တဖၣ်လီၤ. ဘၣ်ဆၣ်လၢဘီမုၢ်ဒီးတၢ်သးခုကစီၣ်အဂီၢ်န့ၣ် နသူလီၤဘီလီၤမုၢ်လီၤ. ပတဲအါတဲစှၤအလီၢ်တအိၣ်ဘၣ် တုၤလၢမုၢ်တနံၤဒၣ်လဲာ် မ်ဒ်န့ၣ်ဒီး မိၢ်ပၢ်သးစၢ် သရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်ခံဂၤအံၤ အတၢ်အိၣ်မူဆူညါကဘၣ်ဆိၣ်ဂ့ၤ လၢပၢ်ကစၢ်ယွၤ ဒိၣ်န့ၢ်ဒံးအါန့ၢ်ဒံးအလီၢ် တၢ်လၢအလိၣ်ဒီးအဝဲသ့ၣ်တဖၣ် ယွၤအသးစီဆှံကဟံးန့ၢ်က့ၤအလီၢ် မၤပှဲၤက့ၤတၢ်လိၣ်ခဲလၢာ် မၤစၢၤဆိၣ်ဂ့ၤဘၣ်တက့ၢ်. တၢ်ဘၣ်ထွဲ ဖံဖံ ဖုဖု, ဖုဒုဒီး တၢ်ဂံၢ်တၢ်ဘါလၢကစီဒီ, ဖံဖံဒုဒီး တၢ်ဂံၢ်တၢ်ဘါတလၢတဝၢ်ဘၣ်. မဲာ်ချံအတၢ်ဂံၢ်စၢ်ဘါစၢ်အိၣ်စ့ၢ်ကီးဝဲ, အဃိသတးဒီးလၢပဝဲၢ်မုၣ်ဝဲၢ်ခွါ ဂံၢ်ဘါခူသူၣ်လၢပှဲၤထုးထီၣ်ကဒိးန့ၢ်ဘၣ်ဝဲ, ဆူညါလၢမုၢ်နံၤသးသမူအတၢ်လဲၤအဂီၢ် မၤစၢၤဆိၣ်ဂ့ၤဘၣ်တက့ၢ်. ဖံဖံလၢစခါကၠံ စ့ၢ်ကီးကအိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါ မၤစၢၤတက့ၢ်. တၢ်ဘၣ်ထွဲ ဒီးပလံၤမုၣ်ဖိအမိၢ်အပၢ်လီၤ. ဒီပုၢ်ဝဲၢ်ခံခီယၢ်ဘးလၢာ်, တနီၤန့ၣ်မ့ၢ်ပှၤသဘျ့, တနီၤန့ၣ်အိၣ်ဒီးဟံၣ်အိၣ်ဒီးဃီ, တနီၤန့ၣ်အိၣ်ဒီးဒံၣ်ဆံးဖိပြံ, ဆိၣ်ဂ့ၤဘၣ်ခံခီယၢ်ဘးလၢာ်, ဒီးဖဲအိၣ်တၢ်ဆိးတၢ်တပူၤလၢ်လၢ်န့ၣ် ပၢ်ယွၤအဘျုးထူးဖှိၣ်တီၤ ကကျၢၢ်ဘၢက့ၤအဝဲသ့ၣ်တဖၣ် လၢကမူဒီးကလဲၤတၢ်ဆူညါ မၤစၢၤဘၣ်တက့ၢ်. ဆိၣ်ဂ့ၤက့ၤ တဂီၤညါအံၤ ပဝဲၢ်သရၣ်ဒိၣ် ဒီးအမၢသးဘိလီၤ. အဲၣ်ဘၣ်ခရံာ်တၢ်အိၣ်ဖှိၣ်ဆီထံသီ ဒ်အသးဒၣ်ဝဲအသိးလီၤ. အဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်လီၤ. ပမ့ၢ်ကွၢ်လၢပှၤကညီအမဲာ်ဒုဒီးလၢသးအနံၣ်အိၣ်လၢအပူၤလံ, ဘၣ်ဆၣ်လၢသူၣ်ဂ့ၢ်သးကျိၤန့ၣ် အိၣ်ဂံၢ်အိၣ်ဘါ ဂံၢ်ဆူၣ်ဘါဆူၣ် လၢကစၢ်ယွၤအပူၤ တုၤလၢတနံၤအံၤဒၣ်လဲာ် ဖှံလီၤဘၣ်ယွၤအကလုၢ်လၢအမ့ၢ်တၢ်မူအချံသ့ၣ်တဖၣ် ဆူဟီၣ်ခိၣ် ဒီးအါဒၣ်တၢ်တက့ၢ်န့ၣ် လီၤတဲာ်ဘၣ်ထဲလၢဟီၣ်ခိၣ်ညၣ်ထံးအလိၤလီၤ. အဝဲန့ၣ်ပပာ်ကဖၢလၢၤဘၣ်ပသး လၢပဝဲၢ်သရၣ်ဒိၣ် ဒီးအမၢသးဘိ တၢ်မူဒီးကျဲးစၢးမၤအဂ့ၤကတၢၢ်အဃိန့ၣ် ယွၤဆိၣ်ဂ့ၤလီၤ. တၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ်ဒုဒီးအိၣ်ဝဲလီၤ. ဘၣ်ဆၣ်ယွၤအတၢ်ဆိၣ်ဂ့ၤဒုဒီး အါဂီၢ်အါဝဲဂီၢ်ဝဲ ဒိၣ်ဒိၣ်ကလဲာ်န့ၣ်လီၤ. ဆိၣ်ဂ့ၤဘၣ်ပသရၣ်ဒိၣ် ဒီးအမၢသးဘိ ဒီးဖိလံၤ လၢအိၣ်တ့ၢ်လၢခံသ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါလၢပၢ်ကစၢ်ယွၤထူးထူးတီၤတီၤ ဆူညါလၢကမူဒီးကလဲၤတၢ် ဒိၣ်န့ၢ်ဒံးအါန့ၢ်ဒံးအလီၢ် လၢနီၢ်ခိခိလၢနီၢ်သးသး ဒီးတနံၤအံၤဒၣ်လဲာ် အဝဲသ့ၣ်တဖၣ် နီၢ်ဒီမါဝၤခံဂၤန့ၣ် ကဘၣ်လဲၤထီၣ်ဆူဝ့ၢ်မါဒလ့လီၤ. အဃိသတးဒီး နဆိၣ်ဂ့ၤတ့ၢ်လံအတၢ်လဲၤတၢ်က့ၤ တုၤလၢမုၢ်တနံၤအံၤ တနံၤအံၤ ဒီးဆူညါ ဆိၣ်ဂ့ၤစ့ၢ်ကီးအတၢ်လဲၤအတၢ်က့ၤ ကဘၣ်ဘျုးဘၣ်ဖှိၣ်လၢယွၤ ခိးတြီကွံာ်တၢ်အဲၣ်လၢအဝဲသ့ၣ်တဖၣ်ခဲလၢာ် အံးထီၣ်ကွၢ်လီၤအသး နဟးထီၣ်တၢ် ဒီးနဟဲက့ၤတၢ်န့ၣ် တုၤဆူညါ ယွၤကဟံးက့ၤကွၢ်က့ၤဝဲလီၤထူလီၤယိာ်လီၤန့ၣ် ကမ့ၢ်ပဝဲၢ်သရၣ်ဒိၣ် ဒီးအမၢသးဘိတဖၣ်အတၢ်န့ၢ်သါ မၤစၢၤဘၣ်တက့ၢ်. ပအိၣ်စ့ၢ်ကီးဒီးပဖိခွါသရၣ်စၢ် ဒီးအတံၤသကိး တၢ်အိၣ်ဖှိၣ်သဲးထီၣ်တဂၤစ့ၢ်ကီး လၢကလဲၤဆူဘီဒံကိ တၢ်လဲၤတၢ်က့ၤ တၢ်ဂ့ၢ်တၢ်ကျိၤဒ်ဒီးကအိၣ်ဝဲလီၤ. ဆိၣ်ဂ့ၤ အတၢ်လဲၤအတၢ်က့ၤ အတၢ်တိာ် အတၢ်မုၢ်လၢ် အတၢ်ကွၢ်စိ ခဲလၢာ် ကဘၣ်ဘျုးဘၣ်ဖှိၣ်လၢယွၤ ထူထူတီၤတီၤ မၤစၢၤဘၣ်စ့ၢ်ကီးတက့ၢ်. ဆိၣ်ဂ့ၤက့ၤ ပခရံာ်တၢ်အိၣ်ဖှိၣ်ဆီထံသီလီၤ. ကစၢ်ခရံာ်အတၢ်အိၣ်ဖှိၣ်အိၣ်ဒၣ်တဖုလီၤ. ခရံာ်အတၢ်အိၣ်ဖှိၣ်တအါဘၣ်. မုၢ်မဆါတနံၤခရံာ်အတၢ်အိၣ်ဖှိၣ်အါ, ခရံာ်ဒုဒီးတလီၤဖးဘၣ်. အဖိသ့ၣ်တဖၣ်လီၤဖး, အဃိတၢ်မၤကွၢ်သ့ၣ်တဖၣ် ဟဲဝဲအကလုာ်အကလုာ်လီၤန့ၣ် ဒ်တဂီၤညါအံၤတၢ်ကစီၣ်လုၢ်ဒိၣ်ပှ့ၤဒိၣ်ဟဲဝဲအသိးလီၤ. ဖိသ့ၣ်တဖၣ် ဟးမၢ်တနီၤ, လီၤမၢ်တနီၤ, ဟးဖျိးတနီၤ, လူၤသးမၤတၢ်တနီၤအဃိန့ၣ်လီၤ. ဘၣ်ဆၣ် ခရံာ်တၢ်အိၣ်ဖှိၣ် လၢနပှ့ၤက့ၤအီၤလၢနသွံၣ်စီဆှံန့ၣ် လ့ၤတက့ၢ်, တဟးမၢ်ဘၣ်, တလီၤမၢ်ဘၣ်, အခိၣ်တလိၣ် ဒိၣ်ထီၣ်ထီထီၣ် မူထီၣ်ဂဲၤထီၣ်, ဒီးလီၣ်ဖျါထီၣ်က့ၤ ပၢ်ကစၢ်ယွၤအလၤအကပီၤလီၤန့ၣ် အဝဲအံၤတၢ်မ့ၢ်တၢ်တီလီၤ. လၢခရံာ်တၢ်အိၣ်ဖှိၣ်အကျါ ပခရံာ်တၢ်အိၣ်ဖှိၣ်ဆီၣ်တံၢ်သီလီၤ. နပှ့ၤက့ၤလၢနသွံၣ်စီဆှံ, ဒီးနဆိၣ်ဂ့ၤဆိၣ်ဝါလီၤဘီလီၤမုၢ် အနံၣ် 20 ဘျဲၣ်ဘျဲၣ်ဖိလီၤ. မ့ၢ်ဒၣ်ပှၤသးစၢ်ဒိၣ်ထီၣ်သီလီၤ. ဘၣ်ဆၣ်တၢ်အိၣ်မူတၢ်လဲၤခီဖျိတဘီၣ်ဘၣ်. လၢသူၣ်ဂ့ၢ်သးကျိၤတကပၤဒုဒီး ဒိၣ်ထီၣ်ထီထီၣ် မူထီၣ်ဂဲၤထီၣ်, ဒ်သ့ၣ်တခိၣ်လၢအကပျိ, အိၣ်ဒီးအသူၣ်အသၣ်, အိၣ်ဒီးအလၣ်, အိၣ်ဒီးအဒ့အဖီ, ဆဲးဖးအသး, ဟ့ၣ်ထီၣ်တၢ်ကဒုဂ့ၤဒိၣ်မးန့ၣ် အဝဲပတဲအါတဲစှၤအလီၢ်တအိၣ်ဘၣ်. အိၣ်ဖျိအိၣ်ဖျါလၢယွၤဒီးပှၤကညီအမဲာ်ညါလီၤ. ဆိၣ်ဂ့ၤက့ၤပသရၣ်ဒိၣ်, ပဖိဒိၣ်သရၣ်ဒိၣ်, ဒီးပသရၣ်မုၢ်လုၢ်ဒိၣ်ပှ့ၤဒိၣ်, ဒီးပလံၤမုၢ်လံၤခွါ, ဒီးဖံဖု, ဒီးဒီပုၢ်ဝဲၢ် ဟံၣ်ဖိဃီဖိဒူၣ်ဖိထၢဖိတဖၣ် ဘၣ်ဆိၣ်ဂ့ၤတ့ၢ်လံလၢယွၤ, ဟ့ၣ်တၢ်အပှ့ၤဂ့ၤဒိၣ်မး, တူၢ်ဆါခီၣ်ဆါအသး, အိၣ်လၢညါလဲၤလၢညါ, မူဘၣ်ဘျုးဘၣ်ဖှိၣ်လၢယွၤ, ယွၤဆိၣ်ဂ့ၤလီၤဘီလီၤမုၢ် တုၤလၢမုၢ်တနံၤအံၤဒၣ်လဲာ်အသိးန့ၣ်, တနံၤအံၤဒီးဆူညါစ့ၢ်ကီး ယွၤအတၢ်ဆိၣ်ဂ့ၤထူးတီၤဒိၣ်အါ ကကျၢၢ်ဘၢက့ၤ ပသရၣ်ဒိၣ်ဒီးအပှၤဟံၣ်ဖိ, ဒီးလီၤဆီဒၣ်တၢ်ပလံၤမုၢ်လံၤခွါဖိ, အတၢ်ဒိၣ်ထီၣ်ထီထီၣ်ဆူညါလၢကဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိလၢနီၢ်သး, ဒီးပလံၤခွါအထုးဖိ, တၢ်ထုကဖၣ်အမူဖိ, လၢကဒိးန့ၢ်ဘၣ်က့ၤသွံၣ်ဘၣ်ထံဂ့ၤ ထူၣ်ဖျးဃံကွဲ ဖံးညၣ်ကလံၤသဝီလၢအဘၣ်ဆိၣ်ဂ့ၤဆိၣ်ဝါ ဆူညါလၢတၢ်ဒိၣ်ထီၣ်ထီထီၣ်အိၣ်ဖျိအိၣ်ဖျါ လၢယွၤဒီးပှၤကညီအမဲာ်ညါ မၤစၢၤဘၣ်တက့ၢ်. ပသးစၢ်အတၢ်အိၣ်ဖှိၣ်သရၣ် ဒီးအဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီး ဆိၣ်ဂ့ၤဘၣ်တက့ၢ်. ဆိၣ်ဂ့ၤဘၣ်ပခရံာ်တၢ်အိၣ်ဖှိၣ်အပှၤပၢၤလီၢ်ဆ့ၣ်နီၤ ပဝဲၢ်မုၣ်ဝဲၢ်ခွါ ဒီးဖိတဖၣ်လံၤတဖၣ် အဝဲသ့ၣ်တဖၣ်စ့ၢ်ကီးအိၣ်ဖျိအိၣ်ဖျါထီဘိလီၤ. လၢယွၤဒီးပှၤကညီအမဲာ်ညါ တုၤလၢမုၢ်တနံၤအသိး တနံၤအံၤဒီးဆူညါ ဆိၣ်ဂ့ၤဆိၣ်ဝါလၢ်ဘၣ်က့ၤစ့ၢ်ကီး ထူးထူးတီၤတီၤတက့ၢ်. ခရံာ်တၢ်အိၣ်ဖှိၣ်တဖုအံၤအပူၤ အိၣ်ဒီးခ့တံၢ်ပှၤဖး ခိၣ်ပီၣ်နၢ်ဒံ ထိၣ်မိၢ်ဟု, ဆီမိၢ်ပှၢ်သ့ၣ်တဖၣ် အမၤလီၤ. မ့ၢ်တၢ်ကဒုဂ့ၤဒိၣ်မး လၢခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်, ဒီးဒ်အလီၢ်အိၣ်ဖဲအလီၢ်အိၣ် ယွၤပှၤမၤသကိးတၢ်သ့ၣ်တဖၣ်အဂီၢ်န့ၣ် အဝဲအံၤပထံၣ်ဘၣ်အီၤလီၤတံၢ်လီၤဆဲးလီၤ. ဆိၣ်ဂ့ၤဘၣ်က့ၤ ပခိၣ်ပနၢ်, တၢ်အိၣ်ဖှိၣ်သဲးထီၣ်, တၢ်အိၣ်ဖှိၣ်အကမံးတံာ်, တၢ်အိၣ်ဖှိၣ်ပှၤစိာ်လီခီ, ဒ်န့ၣ်အသိး တၢ်အိၣ်ဖှိၣ်နဲၣ်ရွဲၣ်, တၢ်အိၣ်ဖှိၣ်ပှၤပၢၤစ့, ပှၤသမံသမိးစ့, ဒ်န့ၣ်အသိး ဝဲၤကျိၤတကျိၤဘၣ်တကျိၤအခိၣ်အနၢ်သ့ၣ်တဖၣ်န့ၣ် ပထံၣ်ဘၣ်အိၣ်ဖျိအိၣ်ဖျါ လၢမူဒီးကျဲးစၢးဒီး မၤတၢ်ဂ့ၤဒိၣ်မး လၢခရံာ်ဒီးတၢ်အိၣ်ဖှိၣ်အဂီၢ်အသိးန့ၣ်, ဆူညါလၢကမူဒီးကလဲၤတၢ် ဃုာ်ဒီးသရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်ကိးဂၤဒဲး ကဘၣ်ဆိၣ်ဂ့ၤလၢနီၢ်ခိ ဒီးလၢသူၣ်လၢသး, ပှၤလၢအမၤယတၢ်မၤန့ၣ် ယကမၤအတၢ်မၤ, ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤ, ကမ့ၢ်မိၢ်ပၢ်ခိၣ်နၢ်ပုၢ်ဝဲၢ်ဖိလံၤ, ယွၤအပှၤမၤသကိးတၢ်ကိးဒံကိးနီၢ်ဂၤဒဲးတဖၣ်အတၢ်န့ၢ်သါ ဆိၣ်ဂ့ၤသးကညီၤဒီး မၤစၢၤလၢ်ဘၣ်က့ၤပှၤတက့ၢ်. ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်လီၤ. တနီၤဒ်လၢမှံတုၤပှၤတီကတီၢ်, တနီၤန့ၣ်မ့ၢ်မိၢ်မ့ၢ်ပၢ်, တနီၤန့ၣ်မ့ၢ်ပှၤသူၣ်စၢ်သးဘီၣ်, တနီၤန့ၣ်မ့ၢ်ဖိဆံးလံၤပြံ, မူခိၣ်ဘီဖိမုၢ်ဖိ, ပှၤဖိဒံဖိသၣ်သ့ၣ်တဖၣ်လီၤ. ဆိၣ်ဂ့ၤဘၣ်ကိးဒံကိးနီၢ်ဂၤဒဲး, တၢ်အဒိၣ်ကတၢၢ်ဒ်ဒီး ပလိၣ်ဘၣ်တၢ်အိၣ်ဆူၣ်အိၣ်ချ့ လၢနီၢ်ခိ ဒီးလၢသူၣ်လၢသး, တၢ်အိၣ်မူသကိးမဲာ်ပှဲၤလိာ် နါပှဲၤစး လၢယွၤဒီးအတၢ်ဖံးတၢ်မၤအပူၤလီၤ. အဝဲအံၤကမ့ၢ်မိၢ်ပၢ်ဖံဖုပုၢ်ဝဲၢ် ဖိလံၤကိးဒံကိးနီၢ်ဂၤဒဲးတဖၣ်အတၢ်န့ၢ်သါ မၤစၢၤဆိၣ်ဂ့ၤပှၤတက့ၢ်. ဒ်န့ၣ်အသိး ယွၤပပၢ်ကစၢ်ဧၢ, ဆိၣ်ဂ့ၤလၢ်ဘၣ်က့ၤစ့ၢ်ကီးဒံး ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လီၤ. အိၣ်အါမး, ယွၤအပှၤမၤသကိးတၢ် မ့ၢ်ကစၢ်ခရံာ်အတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လီၤ. ဒ်န့ၣ်အသိးလၢအအိၣ်ဆိးမူ လၢခရံာ်တၢ်အိၣ်ဖှိၣ်ဆီၣ်တံၢ်သီသးကံၢ်ပူၤသ့ၣ်တဖၣ်စ့ၢ်ကီး မ့ၢ်ဒၣ်ကစၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. မ်ဒ်န့ၣ်ဒီး ဆိၣ်ဂ့ၤလၢ်ဘၣ်က့ၤ ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် မၤဒိၣ်ကီးဘၣ်ဒိၣ်, မၤဆံးကီးဘၣ်ဒိၣ်, မုၢ်မဆါတနံၤအံၤန့ၣ် တၢ်လဲၤခီဖျိတၢ်မၤကွၢ်တၢ်ဘၣ်ကွၢ်ဆၢၣ်မဲာ်အမုၢ်နံၤလီၤ. ပသုတဟ့ၣ်တၢ်ဆူနီတဂၤတဂ့ၤ, ပကကွၢ်ကစၢ်ခရံာ်, ဒီးပကအိၣ်မူဒီး ပကလဲၤတၢ်, ပသုတကွၢ်လီၤဆူဟီၣ်ခိၣ်တဂ့ၤ, ကွၢ်လီၤဟီၣ်ခိၣ်အဘျုးအဖှိၣ်မနုၤမးတအိၣ်ဘၣ်, ပမၤဟီၣ်ခိၣ်ဒီးတနၢၤစ့ၢ်ကီးဘၣ်, ဟီၣ်ခိၣ်ပမၤတနၢၤအီၤတူၢ်တူၢ်, ပတကွၢ်လီၤဆူဟီၣ်ခိၣ်ဘၣ်, ပကကွၢ်ကစၢ်ခရံာ် လၢအအိၣ်လၢမူခိၣ်ဒီး ပကလဲၤတၢ်ဒီး ပကမ့ၢ်ပှၤဘၣ်ဘျုးဘၣ်ဖှိၣ်, ပှၤဘၣ်ဆိၣ်ဂ့ၤဆိၣ်ဝါအါအါဂီၢ်ဂီၢ် လၢနီၢ်ခိခူလၢနီၢ်သးသး, စုထံၣ်န့ၢ်တၢ်ဖံးအီၣ်မၤအီၣ် မုၢ်ကျိၤဝဲၤကွာ်ထီရီၤသ့ၣ်တဖၣ် ကဘၣ်ဆိၣ်ဂ့ၤ လၢအကျဲခဲလၢာ်, အိၣ်လၢဝ့ၢ်ပူၤ ကဘၣ်ဆိၣ်ဂ့ၤ, အိၣ်လၢပှၢ်လၢ်ကျါ ကဘၣ်ဆိၣ်ဂ့ၤ, ခီဖျိလၢ အိၣ်မူဒီး ဒိကနၣ်ကစၢ်ယွၤအကလုၢ်အဃိန့ၣ် ကမ့ၢ်ခရံာ်တၢ်အိၣ်ဖှိၣ်ဖိလံၤဖျဲၣ်ဘီၣ် လၢအဘူးအယံၤ လၢထးလၢလာ် ခဲလၢာ်ခဲဆ့တဖၣ်အတၢ်န့ၢ်သါတီနံၤဒၣ်တၢ် မၤစၢၤဆိၣ်ဂ့ၤပှၤတက့ၢ်. ယွၤပပၢ်ကစၢ်ဧၢ, ပစံးဘျုးနၤဒိၣ်မး လၢခရံာ်တၢ်အိၣ်ဖှိၣ်တဖုအံၤ, ယွၤပှၤမၤသကိးတၢ် လၢအိၣ်လၢအဘူး အိၣ်လၢအယံၤ အိၣ်လၢထံခံဘ့ၣ်ဧါ အိၣ်လၢထံသၢဘ့ၣ်တဘ့ၣ်ဧါ, ဒီးမူသကိးမၤသကိး လၢတၢ်သ့ၣ်နီၣ်ဆၢဂ့ၤဆၢဝါလိာ်သကိးသးလၢတၢ်ထုကဖၣ်, ယူာ်ဃီၤစုတၢ်မၤတီၢ်စၢၤ ဟ့ၣ်တၢ်မၤဘူၣ်မၤတီၢ်အါမး မိၢ်ပၢ်ခိၣ်နၢ်ပုၢ်ဝဲၢ်ဖိလံၤ မ့ၢ်ပှၤလီၤအဲၣ်လီၤကွံ လၢနီၢ်ခိလၢနီၢ်သးလၢယွၤဒီးပှၤကညီအမဲာ်ညါကိးဂၤဒဲးလီၤ. အဃိသတးဒီး ယွၤကမၤလၤမၤကပီၤက့ၤ အဖိအလံၤအပျဲၢ်အဘီၣ် ပဒီပုၢ်ဒီဝဲၢ်ပဖိပလံၤသ့ၣ်တဖၣ်အံၤ လၢအိၣ်လၢတၢ်လီၢ်အဘူးမ့ၢ်ဂ့ၤ လၢအိၣ်လၢတၢ်လီၢ်အယံၤမ့ၢ်ဂ့ၤ ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်က့ၤတက့ၢ်. ဒ်န့ၣ်အသိး ဆိၣ်ဂ့ၤက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. တနီၤန့ၣ်ဘၣ်ဆူးဘၣ်ဆါလၢနီၢ်ခိ, တနီၤန့ၣ်ဘၣ်ဆူးဘၣ်ဆါလၢသူၣ်လၢသး, နီၢ်ခိန့ၣ် နကူစါအီၤညီ, နီၢ်သးနာ်က့ဒီးမုၢ်ဒိၣ်ကူစါလီၤအသးန့ၣ်န့ၣ် နကူစါအီၤညီကစီဒီ, ဘၣ်ဆၣ်ပှၤဘၣ်ဆူးဘၣ်ဆါလၢနီၢ်သးဒီး မုၢ်ပၢ်မံအသးသ့ၣ်တဖၣ်ဒုဒီး နကိးပၢၢ်ထီၣ်အီၤကိးစ့ၢ်ကီးန့ၣ် အခါအိၣ်ဝဲ. အဃိဆိၣ်ဂ့ၤဘၣ်ပှၤဘၣ်ဆူးဘၣ်ဆါလၢနီၢ်သးမ့ၢ်ဂ့ၤ, ပှၤဘၣ်ဆူးဘၣ်ဆါလၢနီၢ်ခိမ့ၢ်ဂ့ၤ, တၢ်ဘၣ်ဆူးဘၣ်ဆါတၢ်ဘၣ်ကွၢ်ဆၢၣ်မဲာ်ထီရီၤ လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်, လၢထံတဘ့ၣ်ကီၢ်တဘ့ၣ်အံၤအမဲာ်ဖံးခိၣ်, ဒီးလၢခရံာ်တၢ်အိၣ်ဖှိၣ်တဖုအံၤအသးကံၢ်ပူၤ ဒ်အလီၢ်အိၣ်ဖဲလီၢ်အိၣ် ပှၤဘၣ်ဆူးဘၣ်ဆါကိးဂၤဒဲး အိၣ်ဂံၢ်အိၣ်ဘါထီၣ်က့ၤဝဲ လၢကစၢ်အပူၤ, လၢကစၢ်ခရံာ်အသွံၣ်စီဆှံအဃိန့ၣ် ပှၤဆူးပှၤဆါကိးဒံကိးနီၢ်ဂၤဒဲး ကအိၣ်ဆူၣ်အိၣ်ချ့ထီၣ်က့ၤဝဲ, အိၣ်ဂံၢ်အိၣ်ဘါက့ၤဝဲ ကိးဒံကိးနီၢ်ဂၤဒဲး မၤစၢၤဘၣ်တက့ၢ်. ယွၤပပၢ်ကစၢ်ဧၢ, ဟီၣ်ခိၣ်တဘ့ၣ်အံၤ ဆိးက့လီၤ. ပထံတဘ့ၣ်ကီၢ်တဘ့ၣ်အံၤစ့ၢ်ကီး ဆိးက့လီၤ. ဆိးက့န့ၣ် တမ့ၢ်လၢတၢ်ဟဲဘၣ်ပှၤဘၣ်, ပလဲၤဘၣ်တၢ်တၢ်ဟီ, အဝဲအံၤတၢ်မ့ၢ်တၢ်တီလီၤ. တမ့ၢ်ပှၤနီတဂၤအတၢ်ကမၣ်ဘၣ်. ခီဖျိလၢယၤဒိၣ်စိလၢယပူၤအဃိန့ၣ် ပှၤသးပှၢ်တဲဝဲဒၣ်တၢ်ဒိၣ်န့ၣ် ပဘၣ်မၤဆံးလီၤ. တၢ်ဆံးန့ၣ် ပဘၣ်မၤဟါမၢ်ကွံာ်အီၤ. မုၢ်မဆါတနံၤညါ တၢ်အဆံးတအိၣ်ထီၣ်ဘၣ်န့ၣ် ပှၤဒုးအိၣ်ထီၣ်အီၤ, တၢ်အဆံးန့ၣ် ပှၤမၤဒိၣ်ထီၣ်အီၤ, တၢ်ဒိၣ်န့ၣ် ပှၤမၤပိၢ်ဖးထီၣ်အီၤဒီး ဟီၣ်ခိၣ်တဘ့ၣ်အံၤ ဘၣ်ဟးဂူာ်ဟးဂီၤ, တဘၣ်နံၤအတီၢ်ကစၢ်ခရံာ်အမံၤဘၣ်တၢ်ဒုးဒဝဲၢ်န့ၣ် အဝဲတၢ်မ့ၢ်တၢ်တီလၢ အိၣ်ဖျိအိၣ်ဖျါဒီးမၤအသး လၢမုၢ်မဆါတနံၤအံၤလၢယၤဒိၣ်စိအဃိန့ၣ်လီၤ. အတၢ်ဖိတခါအံၤန့ၣ် ပှၤတတီၢ်သံအီၤဘၣ်. ပှၤမၤမူထီၣ်အီၤန့ၣ် ပကထံၣ်န့ၢ်ဘၣ်အီၤလၢတၢ်လီၢ်အါပူၤအါတီၤ တဘၣ်နံၤအတီၢ်တဘျီဘျီလၢ စီၤသးဒံအပူၤနာ်က့ အိၣ်အီၤလီၤပၢ်ဧၢ. အဃိသတးဒီး တၢ်ဘၣ်လီၢ်ဘၣ်စးကအိၣ်ထီၣ်က့ၤဝဲ ဒီးပတၢ်အိၣ်မူန့ၣ်ကဘၣ်က့ၤပပၢ်ကစၢ်ယွၤအသးအဂီၢ်န့ၣ် မ့ၢ်ပတၢ်မုၢ်လၢ်ဆူယွၤ မၤစၢၤပှၤတက့ၢ်. ပမှံၤပပှၢ်စံးပှၤလီၤပၢ်ဧၢ, လဲၤဒၣ်ဝဲဒ်ဒီး ဟးဖျိးဒၣ်ဝဲလီၤ. အဃိသတးဒီး ပမ့ၢ်သ့ၣ်ညါလီၤပသး လၢပဟးဖျိးလံန့ၣ် ပသုတဆဲးလဲၤဆူညါလၢၤတဂ့ၤ, ပကဟဲက့ၤ, ဟဲက့ၤက့ၤ ဆူဟံၣ် ဆူနဂီၢ်ထံးမဲာ်ညါ, ပီၢ်ယၢ်လီၤက့ၤသးဒ်ဖိသဒါအသိး, ပတစဲးခံဘၣ်, နကတူၢ်လိာ်ပှၤပှဲၤဒီးတၢ်သးခုန့ၣ် ကမ့ၢ်နစုတၢ်ဘၣ်တ့, ပဝဲနဖိနလံၤနပျဲၢ်နဘီၣ်ကိးဒံကိးနီၢ်ဂၤဒဲးတဖၣ် ပတၢ်န့ၢ်သါ မၤစၢၤဆိၣ်ဂ့ၤဘၣ်ပှၤတက့ၢ်. ပသွံၣ်ပထံပပှၤကလုာ် ကဘၣ်ဆိၣ်ဂ့ၤလၢယွၤ မၤစၢၤတက့ၢ်. ထံတဘ့ၣ်ကီၢ်တဘ့ၣ်အံၤ အမိၢ်အပၢ်အခိၣ်အနၢ်သ့ၣ်တဖၣ်စ့ၢ်ကီး ကအိၣ်မူဒ်တၢ်ဘၣ်ပၢ်ကစၢ်ယွၤအသး မၤစၢၤတက့ၢ်. ပၢ်ဧၢ, မုၢ်တဂီၤအံၤ ပဝဲပအိၣ်ဒီးမုၢ်တဂီၤအံၤလီၤ. ပပုၢ်ပဝဲၢ် ပမိၢ်ပပၢ် ပခိၣ်ပနၢ် ပတံၤပသကိး ပဖိပလံၤသ့ၣ်တဖၣ် လၢကီၢ်မုၢ်နုာ်ကီၢ်သၢဘ့ၣ်တဘ့ၣ်ဒုဒီး အဝဲသ့ၣ်တဖၣ်ကမ့ၢ်မုၢ်နၤခီစ့ၢ်ကီးန့ၣ်လီၤ. မုၢ်နၤခီမ့ၢ်ဂ့ၤ, မုၢ်ဆါခီမ့ၢ်ဂ့ၤ, မဟါဒီးမုၢ်ဆါ ဒီးစိၤစိၤဃၣ်ဃၣ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်အသိးန့ၣ် ဆိၣ်ဂ့ၤလၢ်ဘၣ်က့ၤ မုၢ်ဂီၤနၣ်ရံၣ်အပှၤစီဆှံလၢအိၣ်ဖျါထီၣ်လၢပၢ်အဂီၢ်ထံၣ်မဲာ်ညါ, ဒီးပမုၢ်လၢ်စ့ၢ်ကီး လၢတအိၣ်ဖျါထီၣ်ဒ်သ့ၣ်တဖၣ်ဆူညါ ကအိၣ်ဖျါထီၣ်က့ၤဝဲကွ့ၢ်ကွ့ၢ် လၢပၢ်ကစၢ်ယွၤအဂီၢ်ထံၣ်မဲာ်ညါ မၤစၢၤပှၤတက့ၢ်. တနံၤအံၤအတၢ်အိၣ်မူ ဒီးတနၤအံၤအတၢ်အိၣ်မူန့ၣ် ပကလၢာ်ကွံာ်သကိးအီၤလၢ ပၢ်ကစၢ်ယွၤ အလၤကပီၤအဂီၢ်တက့ၢ်. ပကမ့ၢ်ပၢ်ဖိလံၤပျဲၢ်ဘီၣ်သ့ၣ်တဖၣ်လၢ မၤသးခုပၢ်ကစၢ်ယွၤ, ဒီးတၢ်ဂံၢ်ဆူၣ်ဘါဆူၣ် တနံၤအံၤဒၣ်လဲာ် ပကဒိးန့ၢ်ဘၣ်အီၤဖျိဖျိဖျါဖျါ မၤစၢၤပှၤတက့ၢ်. တၢ်လၢပသ့ၣ်ညါဒီးပတဲဘၣ်နၤ, ဒီးနကဆိၣ်ဂ့ၤပှၤလီၤ. တၢ်လၢပတသ့ၣ်ညါဒီးပတယၢၤထီၣ်ဘၣ်ဒီး အိၣ်လီၤတဲာ်တ့ၢ်ဒံးဝဲလၢအနံၣ်အနၢၣ် ဃုာ်ဒီးခရံာ်တၢ်အိၣ်ဖှိၣ်အတၢ်လိၣ် ပဝဲတဂၤဘၣ်တဂၤအတၢ်လိၣ်လၢမုၢ်ဂီၤ ဒီးမုၢ်နၤနၣ်ရံၣ်ခဲလၢာ် နကမၤလၢမၤပှဲၤနံၤလၢ်ဘၣ်က့ၤပှၤ မၤစၢၤဆိၣ်ဂ့ၤပှၤတက့ၢ်. ပၢ်ဧၢ, ပဘါနၤမ့ၢ်ဝံၤန့ၣ် ပကစံးလီၤလီၤ. တၢ်အဲၣ်တၢ်သးအိၣ်အတၢ်တူၢ်လိာ်မုာ် ကအိၣ်ကတဲာ်ကတီၤကဒီးအသးလီၤ. ခီဖျိလၢပလံၤမုၣ်ဖိ ဒီးအပှၤဟံၣ်ဖိ, ပကဟံးန့ၢ်အီၣ်အီအီၣ်ကဲထီၣ်နီၢ်ခိသးဂံၢ်ဘါ, မၤလၤကပီၤ ယွၤပပၢ်ကစၢ် ဒီးပဟံၣ်ဖိဃီဖိလၢအတူၢ်လိာ်မုာ်တၢ်သ့ၣ်တဖၣ် ကဘၣ်ဘျုးဘၣ်ဖှိၣ်လၢယွၤဒိးန့ၢ်ဒံးအါန့ၢ်ဒံးအလီၢ်, ဆိၣ်ဂ့ၤက့ၤပဝဲခံခီယၢ်ပၤလၢာ်ဆူညါ လၢပကမူဒီးပကလဲၤတၢ်ဒ်လဲၣ်တၢ် ဂံၢ်ဘါဒ်ဆူၣ်ထီၣ်သကိးသကိး လၢပၢ်ကစၢ်ယွၤအတၢ်ရဲၣ်တၢ်ကျဲၤပူၤတစိၤဒၣ်ပသး ခဲလၢာ်ပသန့ၤထီၣ်ဒၣ်က့ၤပသး ထဲဒၣ် လၢနဖိခွါကစၢ်သးဘိယ့ၣ်ၡူးခရံာ်မံၤပဃ့နၤ, ပၢ်အိၣ်လၢမူခိၣ်ဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၢ် ဒ်ပျၢ်ကွံာ်ပှၤဂၤကမၢ် အိၣ်ဒီးပှၤအသိးန့ၣ်တက့ၢ်. သုတဒိးန့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထၢကွံာ်လၢ်ပှၤလၢတၢ်တသီပူၤတက့ၢ်. အဂ့ၢ်ဒ်အံၤ, ဘီမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျ့ထီၣ်မဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤဘၣ်လၢတနံၤညါအံၤကစၢ်ဖိမုၣ်ဖိခွါ လၢစးထီၣ်မုၢ်တနံၤအံၤ ဒီးပာ်လီၤယွၤလၢအမဲာ်ညါတထံၣ်ဃီ, ဒီးဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲးအလိၤ, တနီၤလၢသရိာ်စိမိၤပူၤအိၣ်အသိး, တနီၤလၢ Zoom meeting ပူၤ, Facebook live stream လၢ YouTube သ့ၣ်တဖၣ်, ယွၤအတၢ်ဆိၣ်ဂ့ၤကလီၤဘၣ်လီၤလီၤဆီဆီ ဖိမုၣ် Charis မ့ၢ်မူလၢအချုးန့ၢ်နွံအဖျဲၣ်ဆၢက့ၤဃုဂီၤတဂီၤ, ဃုာ်ဒီးတၢ်ဒိၣ်ထီၣ်ဆူညါ, ဃုာ်ဒီးအပုၢ်ဆံးဖိလၢအမ့ၢ် Jen Jen ဖိ, ဒီးသးစၢ်တၢ်အိၣ်ဖှိၣ်သရၣ် ဒီးအမၤသးဘိ ဃုာ်ဒီးဖံဖု ဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးအလိၤ, ကလီၤဘၣ်စ့ၢ်ကီး ပဖုသရၣ်ဒိၣ်စိ ဒီးအမၤသးဘိဒီးဖိခွါ လၢတနံၤညါအံၤ ဟဲဒီးဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ်, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢဘီမုၢ်တၢ်သးခုကစီၣ်, ဒီးတနံၤညါအံၤတၢ်လဲၤတၢ်က့ၤဆူ ဝ့ၢ်မါတလ့ ကစၢ်ယွၤကဆှၢအီၤကလဲၤဃုာ်တၢ်ဒီးပှဲၤဂံၢ်ပှဲၤဘါ မၤလၤကပီၤဒံးနၤဆူညါ, ကလီၤဘၣ်စ့ၢ်ကီးလၢပဒ့ခွါ သရၣ်စၣ်စံ ဒီးပှၤလၢတနံၤညါအံၤကလဲၤသကိးတၢ်ဒီးလၢ body ကိ တၢ်ရဲၣ်တၢ်ကျဲၤခဲလၢာ်ခဲဆ့, ဃုာ်ဒီးတနံၤညါအံၤ ကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤဒီးမၤသကိးတၢ်, တနံၤညါအံၤကစၢ်ဖိမုၣ်ဖိခွါလၢအိၣ်လၢသးပှၢ်အတီၤ လၢမိၢ်ပၢ်အတီၤ သူၣ်စၢ်သးဘီၣ်အတီၤ ဒီးဖိဒံဖိသၣ်ကိးဒံနီၢ်ဂၤဒဲးအလိၤ, ပှၤဘၣ်ဆူးဘၣ်ဆါ ဃုာ်ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးလၢအမ့ၢ်တၢ်ဒုးတၢ်ယၤ ကျိသၣ်မလီၤသးသ့ၣ်တဖၣ်အလိၤ, ဃုာ်ဒီးထံကီၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်လီၤပျံၤလီၤဖုးအကလုာ်ကလုာ်သ့ၣ်တဖၣ်အလိၤ, အဒိၣ်ကတၢၢ်ပဝဲလၢအိၣ်လၢကစၢ်မဲာ်ညါကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢၢ်ဒံးထံကျ့ၣ်ဒံးမဲအသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ပကသးဝံၣ် Happy Birthday ဒီးတုၤလၢ Happy New Day. Happy birthday to you. Happy birthday to Karimu. Happy birthday to you. May God bless you always. May God bless you always. May God bless you forever. May God bless you always. To you. Happy long life to you. Happy long life, happy long life, happy long life to you. Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုးကိးဂၤဒဲး, တၢ်ဘျုး, ယွၤဆိၣ်ဂ့ၤ ကဲ, ပဃ့ကညးဘၣ်ပခိၣ်ပနၢ် ကိးဒံနီၢ်ဂၤဒဲး ပကဟံးန့ၢ်သကိးနီၢ်ခိတၢ်အီၣ် လၢဘျီၣ်ရိဖှိၣ်အပူၤလီၤ.